Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ, ဒီးပလုၢ်ထါယွၤန့ၣ် ဒီး Saw Karen Storybook န့ၣ် တကတီၢ်အံၤ ယဟဲက့ၤန့ၣ် ယကတဲပၠးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ် အတၢ်လဲၤကျဲ, အကူာ်န့ၣ် 27 ကူာ်, အဃိန့ၣ်ဘၣ်ဃးလၢတၢ်အကူာ် 70 ဝဲလဲၣ် 27 ကူာ်န့ၣ် ကမၤဝဲသးကလဲၣ်, ပတမၤယံာ်မၤနီၢ်တဲထီထီၣ်တၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်လၢအဂုၤအဂၤန့ၣ် ပကတဲအီၤလၢ ဖးဘံၣ်ခိၣ်ကူာ် 27 ကူာ်မ့ၢ်ကတၢၢ်မးနီၤ, ဒီးပကလဲၤလၢတၢ်တဲန့ၣ်လီၤ. ပှၤတဘျီန့ၣ် ဖးဘံၣ်ခိၣ်တဂၤ ဒီးတဝီသးပှၢ်ဖဲန့ၣ်တဂၤ ဒီးတဝီသးပှၢ်ပှၤမိၤဆိဖါတံၢ်မိၤဆိတဂၤ ဒီးဖါလံကျိတဂၤ အသုသ့ၣ်လွံၢ်ဂၤန့ၣ် ပှၤနၤလဲၤ နတၢ်လဲၤတလဲၤ လဲၤလဲၤလဲၤမ့ၢ်တဲလၢဖုၣ်န့ၣ်ပှၤ နလဲၤဝဲတုၤမးလၢပှၤတဝီဖိဖဲန့ၣ်တဖျၢၣ်န့ၣ်နၤ, ပှၤလဲၤဝဲတုၤလၢပှၤတဝီဖိဖဲန့ၣ်တဖျၢၣ်န့ၣ် ပှၤဒူဖိတဝီဖိ ပှၤမုၢ်လံၤမုၢ်ပှၢ် တၢ်ကွၢ်မးအီၤတဂၤ တဂၤတဂၤနၤ တထံၣ်ဘၣ်ဝဲနီတဘျီဘၣ်နၤဧၢ, ပှၤကွၢ်ထံမးသုသ့ၣ်တဂၤ တဂၤန့ၣ် လၢအကျါန့ၣ် အိၣ်ဒီးဖါတံၢ်သးပှၢ်တဂၤနၤ ကိး အိ ဖိဒိၣ်သ့ၣ် ကၢ်လံသ့ၣ် ဒိၣ်ဖုန့ၣ် လ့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  ပှၤကိးဒီးအဝဲလဲၤဝဲလၢပှၤဟံၣ်တဖျၢၣ်န့ၣ် တဘျီန့ၣ်န့ၣ် ဖါတံၢ်ဖဲန့ၣ်ဂၤကၢ်သံကွၢ်နၤဧၢ, ပှၤအ့ၣ်တၢ်တဲအီၤဒီးဖျီဒိၣ်ဖု ဒီးနကွဲထီၣ်လီၤသးဒီးဖိဒံဖိသၣ်ခံဂၤသၢဂၤဖျဲး နကလဲၤဖျဲး, သုကလဲၤဖျီၣ် သုဟဲတုၤမးလၢပဒူပတဝီန့ၣ် ဒီးသုကလဲၤကက့ၤဒီးဖျဲး ဒီးသုအိၣ်တဝီဖျဲး, အဘၣ်ဃးလၢဖါတံၢ်မိၤဆိန့ၣ် မၤသးလၢအကျါန့ၣ် အါညါပှၢ်ထီၣ်တစဲးအဃိန့ၣ်ဒီး ပဘၣ်ပာ်ဝဲမူဒါလၢအခိၣ်န့ၣ် တၢ်တဲအီၤဒိၣ်ဖုဧၢ, ဟးဒုးတလဲၤလၢအဂုၤအဂၤနီတစိၤဘၣ် ဟဲဖဲအံၤလၢနၤ, ဒီးဒိၣ်ဖု, တၢ်လၢတဝီသးပှၢ်န့ၣ် မ့ၢ်အဟံၣ်အဃီဖျဲး, ဝံသးစူၤ နပလိၣ်ဘၣ်တၢ်မၤစၢၤနၤဧၢ, အီ နလိၣ်ဘၣ်တၢ်မၤစၢၤ, တဝီသးပှၢ်န့ၣ် ယကလဲၤပၠးနၤဒၢး, အဖါတံၢ်အီၤန့ၣ်လဲၤတုၤလၢ တဝီသးပှၢ်ဒီးန့ၣ်ကိးဝဲ ဒိၣ်ဖု, ဒိၣ်ဖုတဝီသးပှၢ် မတၤတဂၤဟဲသးဒီကီၢ်လၢဟံၣ်ခိၣ်လ့ပူၤတဂၤလဲၣ်, တၢ်ဂ့ၢ်တၢ်ကျိၤမ့ၢ်အိၣ်ဒီးဟဲထီၣ်လၢဒၢးပူၤသ့, သံထီမံမၤလၢဒၢးခီၣ်ထံးအါ, ဖးပျဲၢ်မဲာ်ဆါဟီၣ်ကၢ်လၢာ်ဒီး, အဒိၣ်ဖု, အဆိဆီရံ အဆိဆီရံ ပှၤ, နဘၣ်ဃးလၢတဝီသးပှၢ်ဂၤအံၤ ပှၤတၢ်တတီၤညါမၤသးအသူၣ်အ့န့သးအ့န့သးမၤကဲကဲကဲ မၤယီၤယီၤနီၤ, မၤယီၤယီၤ မၤယီၤယီၤ တဘျီန့ၣ်သုသ့ၣ်န့ၣ်လဲၤထီၣ်လၢဒၢးပူၤန့ၣ်, နလဲၤထီၣ်တုၤလၢဒၢးပူၤန့ၣ် ပှၤ, တဝီသးပှၢ်န့ၣ် အ့န့နၤနၤ, အ့ဟ့ ဒီးသုအိၣ်လၢဟံၣ်ပူၤဃီပူၤ သုတကျီသံ သုတကျးသံ, သုဖိဒံဖိသၣ်တရၢအံၤ ဘၣ်လၢတဝီသးပှၢ်န့ၣ် အဝဲအ့န့အဖိနၤဧၢ, အဖိသၣ်တၢ်ဒိၣ်ထီၣ်သီဖဲန့ၣ် ပှၤနာ်က့တၢ်တဲဝဲ တဝီသးပှၢ်န့ၣ် အိၣ်နၤဖိခွါဖဲန့ၣ်ခံဂၤသၢဂၤ ပှၤအီသံးဖိနၤလၢ gangster က့လီၤ, မ့ၢ်က့လၢမဲာ်ရၣ်မိၢ်တြီဒုး, လူၤစိခိၣ်သၢ အဖိသၣ်ဖဲန့ၣ် အိၣ်ဖဲန့ၣ်သၢဂၤနၤဒီပုၢ်ဝဲၢ်, တဝီသးပှၢ်န့ၣ် အ့န့အဖိနၤဧၢ, နသုသ့ၣ်န့ၣ်, ပျံၤပာ်ဒီးအိၣ်ဃိဒိၣ်, ပှၤတဘျီန့ၣ်န့ၣ်, လၢန့ၣ်လဲၤထီၣ်ထံၣ်လၢပှၤတမှံၤလၢတဟု, ဒီးအဒိၣ်ဖု နဟဲနကွဲလၢပှၤတမှံၤ နတတဲ ပှၤလၢဘၣ်လၢသးတဂ့ၤဘၣ် အ့န့တၢ်ဖံးဖံးဖံး အါဒိၣ်ဖု, ပှၤဝံသးစူၤဝံသးကမီၤလီၤနၤ နဟဲတၢ်တတီၤအံၤ အဘၣ်လၢမ့ၣ်အူခံခဲဒီး, ပှၤကဖိသၢဂၤအံၤ နနူၤက့ၤနၤယွၤတကနၣ်တၢ်ဘၣ်ဟးအီသံး ပှၤဟဲက့ၤအံၣ်လိာ်သး, မၤနီၣ်အါဘျီဘျီဒုးကၠီၣ်သံဒံးဖိလၢယဲ, အဖိဒုးတ့ဒုးတ့ညီလီၤ မၤဒီးယၤလီၢ်ကလးတဂ့ၤ, ပှၤကွၢ်မးမဲာ်တဘျီတဘျီ, တဘျီန့ၣ်ဆ့ၣ်နီၤပာ်လီၤထံချီန့ၣ်, နပတဲသကိးတၢ်, တဲတဲသကိးတၢ်တဝီသးပှၢ်ကၠီအါ တမ့ၢ်မးနဒိၣ်ဖု သုဟဲတုၤလၢယဒူယတဝီအံၤ မ့ၢ်ဟဲမၤမနုၤလဲၣ်, ဟဲတထံၣ်ဘူးထံၣ်ဘဲသုနီတဘျီဘၣ်နၤ သုတဟဲဟးလၢညါနီတဘျီလဲၣ် သုအိၣ်တဝီဘျီ နဖါတံၢ်တဂၤန့ၣ်, တံၤမိၤဆိန့ၣ်တဲလီၤဝဲဃဲဃဲဃဲနၤ, ပှၤတဲသကိးတၢ်တဘံၣ်အဖိလီၤဒုးဒီး, ဘၣ်ဃးလၢဖါဘံၣ်ခိၣ်န့ၣ် ကွၢ်ဝဲဖါတံၢ်ဂၤန့ၣ် တဝီသး ဖါတံၢ်မိၤဆိန့ၣ် မဲာ်ဘျးဘျးဝံၤလီၤန့ၣ်န့ၣ်, ကကျါလီၤခိၣ်ကျဲ, ဘျီန့ၣ် ဖါတံၢ်မိၤဆိန့ၣ် သ့ၣ်ညါဝဲလၢဖိဒိၣ်ခွါဒုး မၢဝဲတၢ်ကးဝဲန့ၣ် တၢ်တဲအီၤတမ့ၢ်ဘၣ်နၤ ဖါတံၢ် ဒိၣ်ဖုတဝီသးပှၢ်, ယဟဲလၢနဒူနတဝီဒုး တမ့ၢ်လၢယဟဲ ဟးဟးလိာ်ကွဲတမ့ၢ်ဘၣ် ဟဲဃုတၢ်, ဘၣ်မနုၤအဃိလၢယဘၣ်ဟဲဃုတၢ်လဲၣ် နီၢ်လၢနဒူနတဝီအံၤန့ၣ်, ပသ့ၣ်ညါလၢပှၤကညီလိၣ်လၢတၢ်အူတၢ်ပီ, ပှၤမၤလၢတၢ်အူတၢ်လိၣ်တၢ်သုးတၢ်ကဖးအိၣ်, အဃိဒီးကဲထီၣ်လၢဘီၣ်သိၣ် ကဲထီၣ်လၢတၢ်ဝဲၤ, ထ့သူၣ်ထ့သးတန့ၢ်ဘၣ်, အၢထီၣ်သီထီၣ်ပျုၢ်ထီၣ်တြီယူၤ, ဒီးလဲၤလီၤမၤတၢထီၣ်တၢလီၤတၢ်လၢပတဝီန့ၣ်, အဃိန့ၣ်ဒုး တယံာ်ဘၣ်, တၢ်ဂ့ၢ်တရၢအံၤန့ၣ် ကဲထီၣ်သးန့ၣ်ကိၢ်ကိၢ်လၢၤလၢၤလီၤ. တဘျီန့ၣ် တဝီသးပှၢ်မဲာ်ထီၣ်ဂၢၢ်လံဒီး, တဝီသးပှၢ်န့ၣ် ကွၢ်တၢ်ခိၣ်တၢ်ဃၢၤ, ဝံဒိၣ်ဖုဒိၣ်ဖု, အယဲၢ် ဘၣ်ဃးလၢသရၣ်ပာ်ဖုသရၣ်ဒီးဖါတံၢ်ဖဲန့ၣ်ဂၤန့ၣ်, ပှၤတရၢန့ၣ်မ့ၢ်အအိၣ်လၢတဝီအလၢအဟံၣ်အဃီဧါ, ခဲကပတဲအဂ့ၢ်ကဟဲပာ်အၢၣ်လီၤဝံၤလၢဒၢးခီၣ်ထံးနီၤ, ပှၤဘျီန့ၣ် ဖါတံၢ်အလၢအဝဲဂၤန့ၣ် ကွၢ်ဒီးယၤခီယၤခီ, တၢ်တဲပှၤဒိၣ်ဖုတဝီသးပှၢ် ယထံၣ်ဘၣ်နၤတၢ်တနံၤညါ, တၢ်မ့ၢ်သးတၢ်မၤဟါတခီန့ၣ် အသံသ့ၣ်န့ၣ် ထွဲထီၣ်ကဒၢလံနၤ, မ့ၢ်လွဲဖဲလဲၣ်လွဲဖဲလဲၣ်သ့ၣ်ညါဘၣ် နဖါတံၢ်သရၣ်ဒီး အဝဲဖုသရၣ် သုသ့ၣ်ဖဲန့ၣ်ခံဂၤသၢဂၤန့ၣ် အိၣ်ဖဲန့ၣ်သၢဂၤ, ကွဲထီၣ်လိာ်သးဒီးဖိဒံဖိသၣ်န့ၣ် အိၣ်မးလွံၢ်ဂၤယဲၢ်ဂၤ မ့ၢ်သ့ၣ်ညါဘၣ်နၤ ဃုဂၤတယၤတဘၣ်ဘၣ်, လွဲထီၣ်လၢထံနၢ်စၢၢ်ခံတပၤန့ၣ်လီၤမၢ်န့ၣ်, ဆိကမိၣ်သးလၢမ့ၢ်လဲၤဃုအီၣ်ဃာ်အီၤ, တၢ်လၢဝဲထီမံၤကၢ်ယီၤမၢ်နီၤ, အသ့ၣ်ညါလၢပှၤဟဲလူၤအီၤန့ၣ် တဘျီန့ၣ် တဝီသးပှၢ်ဒုးစးထီၣ်တဲပှၤဂ့ၢ်လံနၤဧၢ, ဝဲဖးပျဲၢ်န့ၣ် ဘၣ်ဃးလၢတဲပှၤဂ့ၢ်တပၤန့ၣ် ပှၤပှၤတဲလၢပှၤမံပှၢ်ဟးတဲအီၤပှၤဂ့ၢ်န့ၣ် ကိးညါဒံး, တဝီသးပှၢ်တဂၤအံၤမး ဖးပျဲၢ်ယၤန့ၣ်န့ၣ် အအိးထီၣ်ပှၤခံကဒၢလၢာ်ကၠီ ဖးပျဲၢ်တဲလီၤညါဝဲထုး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  တဲလီၤဝဲလၢတၢ်အဂ့ၤတကွဲၢ် မၤဒိၣ်ကံဘၣ် ဘၣ်ဃးလၢဒူပူၤတဝီပူၤန့ၣ် ဘၣ်ဃးလၢပှၤအိၣ်ဖဲန့ၣ်ခံဂၤန့ၣ် ပှၤဘၣ်ပျံၤအီၤဖုးအီၤ နကျၢၤတၢ်အူတၢ်ပီန့ၣ် ဟးအူတၢ်ဟးလိၣ်တၢ်ဟးတဲတၢ်ကၢ်အံၤကၢ်န့ၣ် ပှၤတဲအီၤမ့ၢ်တကဘၣ်ဘၣ်န့ၣ် ပှၤတဲအီၤမ့ၢ်တဘၣ်ဘၣ်န့ၣ် ဟးအူပှၤညီဟးလိၣ်ပှၤညီ, ပိာ်ခွါဒၢတသ့ဘၣ် ဘၣ်ဒၢမူသူနၤ, တကးဒံးဘၣ်န့ၣ် နီၢ်တၢ်လိၣ်ထီၣ်သးဒီးဘီၣ်သိၣ်တၢ်ကဝဲၤန့ၣ် အအိၣ်ခံဂၤ, ဘၣ်ဆၣ်သနာ်က့န့ၣ် မ့မ့ၢ်လၢအသးပှၢ်ဂၤန့ၣ် မၤသးကၢ်ဒိၣ်တကဲး တဘျီန့ၣ် ဖးဘံၣ်ဃီဒုးကနၣ်တဃဲ, တၢ်တဲအီၤဖါတံၢ်, မ့ၢ်ကဲန့ၣ်ဒုး တမံၤဂ့ၤတမံၤဂ့ၤဒုး ပဘၣ်လူၤပျၢ်ခံလၢ်သၢ, ဒီးသ့ၣ်ညါ, တဲသကိးတၢ်ဖဲန့ၣ် တဘျီဖိဒီးသုသ့ၣ်န့ၣ် စံၣ်လီၤနၤ, ပှၤစံၣ်လီၤဒ်န့ၣ် လွဲထီၣ်ဝဲလၢထံကွၢ်ခံတပၤန့ၣ်, အသုသ့ၣ်ပိာ်ထီၣ်ဃီၤဝဲထံခံန့ၣ် ပှၤတပျ့ၤ တပျ့ၤ တပျ့ၤ တပျ့ၤန့ၣ် ပှၤတမုာ်ဘၣ်လီၤန့ၣ်နၤ, မုာ်ဘၣ်လီၤန့ၣ် ဖဲန့ၣ်သၢနၣ်ရံၣ်န့ၣ် လဲၤတိဝဲလၢထံခံန့ၣ် အိၣ်ဒီးလ့ဖးဒိၣ်ဖဲန့ၣ်တလီၢ် လ့ဖးဒိၣ်တတီၤန့ၣ် ထံယွၤလီၤလၢအပူၤန့ၣ် လီၤမၢ်ပြဲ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 ဒီးထံချံၣ်ထံချံၣ်နိဆံထံခုၣ်ညၣ်ပၢၢ်ဂ့ၤမးတၢ်တဲဝဲနီၤ, တဘျီန့ၣ် အသုသ့ၣ်န့ၣ် တၢ်လဲၤဆါလီၤဝဲလီၢ်ကျဲဖီအီၣ်တ့ၢ်အီၣ်တၢ်ဃဲဃဲနၤ, မ့မ့ၢ်လၢဖးဘံၣ်ခိၣ်န့ၣ် ဖးပျဲၢ်လဲၤထီၣ်ဆှၢတၢ်လၢလ့ဒီခိၣ်န့ၣ်, ဖးပျဲၢ်ကွၢ်တၢ်ယၤခီယၤခီ ပှၤဝဲပလၢၢ်ဘၣ်လၢတၢ်ဒူတၢ်ကိးအကၠိက့ၤနၤဧၢ တၢ်လီၢ်တကွဲးဒုး ခဲမနၤဒုးတမ့ၢ်လၢကမံဘၣ်ခုၣ်ခုၣ်ဘၣ်, ဘၣ်ဆၣ်သနာ်က့ဒုးဘၣ်ကနီတမံၤ, မ့ၢ်သ့ၣ်ညါအိၣ်လၢတၢ်ပလီၢ်ပူၤတထံၣ်န့ၣ်ဘၣ်လီၤ. အဖးပျဲၢ်ကွၢ်ကၠိဝဲလၢ တၢ်မဲာ်ညါန့ၣ် ပှၤဖးသူပှၤဖးဒိၣ်ဖျါထီၣ်ဖဲန့ၣ်တဘ့ၣ်ဒီး, ပှၤတဘ့ၣ်န့ၣ်တၢ်တဲဝဲတၢ်ဘၣ်ဃးလၢ တဲတသ့လၢၤဘၣ် သ့ၣ်ဒိၣ်ကျိၤသွါန့ၣ် မဲထီၣ်မးတခိၣ်ဒိၣ်တခိၣ်ဒိၣ်ဒီးဃီသူဒီးဃီဂီၤဒီးသ့ၣ်ဒိၣ်ကျိၤသွါန့ၣ်, နသ့ၣ်ထီဝၣ်ထီဝဲလၢ ပှၤခဲလၢာ်အကျါန့ၣ်, ဖးပျဲၢ်လၢာ်ဝဲ, ဘၣ်ဒီးပှၤတရၢဒုး နကလဲၤနၤလၢပှၤတဘ့ၣ်န့ၣ်ယၢ, ဖးဘံၣ်ခိၣ်တသ့ဘၣ်. တဘျီန့ၣ် ဖးဘံၣ်ခိၣ်ဟဲက့ၤလီၤနၤ ပှၤဖးဘံၣ်ခိၣ်ဟဲက့ၤလီၤန့ၣ် ဃုပာ်ဝဲသ့ၣ်မုၢ်ဃိးဝးဒ်နၤဧၢ, တၢ်သ့ၣ်လၢကထီၣ်မံဝဲလၢအခံန့ၣ်တအိၣ်ဘၣ် အိၣ်ဒၣ်လ့ကၢၢ်ကီၤလးတတီၤန့ၣ် အနၤသုသ့ၣ်န့ၣ် ဃုပာ်ဝဲသ့ၣ်မုၢ်ဃိးဝးလၢကဆူၣ်ကဲၤဝဲတနၤန့ၣ်အဂီၢ်န့ၣ် လၢလၢလီၤဝံၤန့ၣ် နသုသ့ၣ်အီၣ်မ့ၤအီထံန့ၣ် နဝံၤတဘျီန့ၣ် လဲၤကျီန့ၢ်ဝဲယၤဝါလၢ်, လဲၤကျီန့ၢ်ဝဲယၤဝါလၢ်န့ၣ် ဟဲက့ၤဒါလီၤဝဲအလီၢ်ဃဲးဃဲးဃဲးန့ၣ်, ဝံၤဘျီန့ၣ် ဖးဘံၣ်ခိၣ်န့ၣ် ကွၢ်တၢ်ယၤခီယၤခီနၤ ဖးပျဲၢ်ကိးကၠိဝဲ ဝဲပုၢ်ဒ့, ဝဲလံၤကျိ, ဟဲလၢကၠီလၢတဘျီဖိဝဲ, OK, ဖးပျဲၢ်ဟဲလံနၤဧၢ, တၢ်တဲအီၤဘၣ်လဲၣ် ကၠီနကိးယၤဘၣ်လဲၣ်, တၢ်တဲအီၤပုၢ်ဒ့ ပှၤတၢ်တနၤညါဒုး ကၠီတူၢ်ဘၣ်တၢ်တမုာ်ဘၣ်အဃိန့ၣ်ဒုး, ပှၤမ့ၢ်ဘၣ်လၢနၤဂၤဒုး ကၠီနာ်အီၤနၤဘူၣ်ဒိတက့ၢ် ဘၣ်မနုၤဃိလဲၣ် နကိးဘိလိၤန့ၣ် ကၠီကွၢ်ဒုး ပကၠီဒုး ပှၤခံဘိဘိသၢဘိဘိဒုး ပှၤတၢ်ဖးန့ၣ်လီၤ. တဒ်သိးလၢ တံၤတဝီသးပှၢ်, ပုၢ်ဒ့တဝီသးပှၢ်ဒီးဖါတံၢ်မိၤဆိလၢန့ၣ်တဂၤဘၣ်. အဃိန့ၣ်ဒီးကဲ တမံၤတမံၤဂ့ၤ, ကၠီဒုးကဟ့ၣ်နၤမူဒါတမံၤဟီ, နကဘၣ်ကွၢ်ထွဲန့ၢ်သုသ့ၣ်ခံဂၤန့ၣ်နဟူဧါ. ဒီးကၠီန့ၣ်နသးလဲၤဖျိး, ကၠီန့ၣ်တလဲၤနီတပူၤဘၣ်, ကၠီကအိၣ်ဖဲအံၤလီၤ. ဒ်သိးလၢတၢ်မ့ၢ်ကဲထီၣ်ဖုသးလၢသတူၢ်ကလာ်မး ကၠီတဲ. ဖးဘံၣ်ခိၣ်န့ၣ်တဲဆါအီၤဃဲဃဲဝံၤန့ၣ်, တဘျီဘျီန့ၣ် အသုသ့ၣ်န့ၣ် ဆါလီၤလီၢ်ကျဲဒၢးပာ်ထံဖိနိဖိဝံၤန့ၣ် နအိၣ်ဝဲလၢလ့ကၢၢ်ကီၤလးန့ၣ်, နဖးဘံၣ်ခိၣ်န့ၣ် ဟးကွၢ်တၢ်ယၤခီယၤခီ အါ ကနၣ်ဝဲမုၢ်ဟါလီၤကတုၤလီၤ. ဖးပျဲၢ်လဲၤကျီန့ၢ်ဝဲသ့ၣ်ဖဲန့ၣ်လွံၢ်တၢး, လဲၤကျီန့ၢ်ဝဲသ့ၣ်ဖဲန့ၣ်လွံၢ်တၢးဝံၤန့ၣ် သ့ၣ်လွံၢ်တၢးန့ၣ် ဖးပျဲၢ်ထုးဒီးဝဲအဒီန့ၣ် ဂဲၤလီၤဝဲအ့ကွဲးတၢ်အူတၢ်ပီလံ. ရူလီၤဝဲဒၣ်နံၤနူၤနံၤနူၤနံၤနူၤ ကသွံသွံကဖးဖးဝံၤန့ၣ် နဖးပျဲၢ်တီၤလီၤဝဲလၢ တၢ်လွံၢ်နၢၤဖဲန့ၣ် ကျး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  တီၤဝဲဖဲန့ၣ်လွံၢ်နၢၤ, တီၤလီၤဝဲဝံၤန့ၣ် ဖးပျဲၢ်ဆှးဖဲန့ၣ် ဝးဝဲဒၣ်သၢဝီ ဝံၤန့ၣ် ပှၤထံၣ်မး ပှၤတတဲနီတမံၤက့ၤဘၣ်, ပှၤတကးက့ၤကးကူအီၤတၢ်က့ၤဘၣ်. ဝံၤန့ၣ် ဟဲက့ၤလီၤလၢလ့ခးလၢ်တဲဝဲကဲ တၢ်တဲဖါတံၢ်ဧၢ, ဒီးတဝီသးပှၢ် နန့ၣ် တၢ်တနၤညါန့ၣ်နီၤ တၢ်မ့ၢ်ကဲထီၣ်သးတနၤဒ်လဲၣ်ဒ်လဲၣ်န့ၣ် နသုန့ၣ်တလိၣ်ဘၣ်ထွဲထီၣ်လၢတၢ်ချၢဃံနီတဂၤဘၣ်, အိၣ်ဖဲလ့ခးလၢ်ဖဲ သုမ့ၢ်ထံၣ်တၢ်လီၤပျံၤဂ့ၤ တၢ်လီၤဖုးဂ့ၤ တၢ်တမံၤဂ့ၤတမံၤဂ့ၤန့ၣ် အိၣ်လၢလ့ခးလၢ်နၢ်ဟူဧါ, တလိၣ်ဘၣ်ထွဲထီၣ်လၢတၢ်ဂၤဘၣ်, သုမ့ၢ်ထွဲထီၣ်စံၣ်ပြံစံၣ်ပြါဒုန့ၣ် သုသးသမူဒီးသုကစၢ်လီၤ, မၤအိၣ်စၢၤသုတသ့ဘၣ်. နတဘျီန့ၣ်န့ၣ် အသုသ့ၣ်န့ၣ်အိၣ်ဖဲန့ၣ်, အိၣ်န့ၣ်ခီခီတၢ်တတီၤဖိဒီးမုၢ်ဟါလီၤတုၤ, တုၤလၢမုၢ်ဟါလီၤတုၤတထံၣ်န့ၣ် တဲတသ့လၢၤဘၣ်, တၢ်တနၤန့ၣ် ဘၣ်ကဒီးလၢလါကပီၤလီၤဆဲးခိၣ်ထံနၤဒီးပူၤလီၤဝဲမ့ၣ်အူဖဲန့ၣ်လ့ကၢၤကီးလၢန့ၣ်သၢပူၤ, ထံၣ်တၢ်ဝးဝးက့ၤလီၤ. ပှၤဒီးတဘျီဖိနၤ လၢတၢ်ဒီခိၣ်န့ၣ် တၢ်ဟဲက့ၤလီၤသီၣ်တခါနၤဧၢ, ဃီဃာ်, ဃီဃာ်ဒီး ပှၤဟဲက့ၤလီၤသီၣ်တဘျီဖိန့ၣ် တၢ်ကလုၢ်သီၣ်ယနၤဧၢနၤ, နီၢ်မုၢ်ကျဲကျီ, နတဲလၢနကမီၣ်လီၤ, ယပှ့ၤအီၣ်ထီညါတပီၤ နအီၣ်လဲၤကၠီပျီ, ပှၤဟဲက့ၤသး ပှၤဟဲက့ၤသးဝံၣ်တၢ်အုၣ်လုၢ်ထါတဂၤနၤဧၢ, နကွၢ်တၢ်ဘူးထီၣ်, ဘူးထီၣ်အါ, အတၢ်ကွၢ်ကၠိဝဲထံၣ်လၢဖါတံၢ်ဂၤန့ၣ်, အဖါတံၢ်ဂၤန့ၣ် ဟဲက့ၤလီၤတုၤလီၤဒုး ပှၤအဝဲကွၢ်ဝဲလၢအသုသ့ၣ်န့ၣ် အတၢ်ဝံဒီးကုတဒုနၤဖါတံၢ်ဂၤန့ၣ်, ဝံဒီးကုတဒုဘၣ်ဒီးပှၤဃုအီၣ်ဃာ်တၢ်ဖိကန့ၣ် အသးကွၢ်ဝဲန့ၣ်, တဘျီန့ၣ် ဖါတံၢ်ဂၤန့ၣ် ဟဲကီညါဖြးဖြးတၢ်ကွၢ်ထံဝဲအသုသ့ၣ်န့ၣ်, နဖါဘံၣ်ခိၣ်ဒုးထံၣ်ဝဲလီၤ, ဖါဘံၣ်ခိၣ်ကွၢ်ဝဲဒၣ်ဖါတံၢ်ဂၤန့ၣ်, အဖါတံၢ်ဂၤန့ၣ် ကွၢ်တၢ်တဘျီဖိဒီး ဝဲဒိးဖုသ့ၣ် ဖိဒိၣ်သ့ၣ် ကၢ်လံၤသ့ၣ်, ဝဲ, ဒီးသုမၤထွဲပသံလၢလ့ခးလၢ်ကၢ်လဲၣ်သုတၢ်န့ၣ်ဟု, ဒီးသုတပာ်အုၣ်လၢဒူပူၤတဝီပူၤ, ပှၤဖါတံၢ်ကွၢ်သုဘၣ်သ့ၣ်ညါသုသ့ၣ်ခီၣ်သုနီတဂၤလဲၣ်, သုပာ်အုၣ်လၢလ့ အမၤကၢ်န့ၣ်တဂ့ၤ, တၢ်တဲအီၤဖိဒိၣ်သုကဲပှၤခိၣ်ပှၤတမှံၤဒီး သုဟဲတၢ်အုၣ်လၢပဒူပတဝီ သုပာ်အုၣ်လၢလ့ခးလၢ်လၢချၢဃံယါအစ့ၢ်ပ့ၤဘၣ်လဲၣ် မၤလၢဒူပူၤတဝီပူၤသၢ, သုအိၣ်ဒီးသုအိၣ်တဝီဖျီၣ်, ပှၤတတဲဆၢအီၤနီတဂၤဘၣ်, ပှၤကွၢ်မၤဘျးဘျးန့ၣ်, ပှၤတဘျီဖိန့ၣ် ဖါတံၢ်ဒီး အၢ ဖိဒိၣ်, တဲတၢ်ဒီးသုသုဆီဒီးအၢနၤ, ဖါတံၢ်ကလဲၤပျၢ်မဲာ်တကဲးဖိ, အဖါတံၢ်ဂၤန့ၣ်လဲၤလီၤတုၤန့ၣ် ပှၤဝဲသးဝံၣ်ပျးနၤဧၢ နဖါတံၢ်ဂၤန့ၣ် ပှၤသးဝံၣ်တၢ်တၢ်တဲဝဲကလုၢ်လီၤတလီၤကၠီဒီးအရၤစီၤနံၤအရၤစီၤဝ့ၤယဘၣ်, ဖါပျဲၢ်လဲၤထူဝဲအစုအခီၣ်ပျၢ်ဝဲအမဲာ် ပှၤအီဝဲထံဖိနိဖိန့ၣ်, နသ့ဃၢၤဝဲဘၣ်ဃးလၢ အခုၣ်တံၢ်နွဲၣ်တံၢ်ယၤတၢ်ဒီတၢ်လၣ်, ဖါပျဲၢ်သ့ဃၢၤဖြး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 န့ၣ်, မၤဒီးဝဲနီၢ်မုၢ်ကျဲကျီ, နတဲလၢနကမီၣ်လီၤ, ယပှ့ၤအီၣ်ထီညါတပီၤ နအီၣ်လၢကၠီပျီ, သးဝံၣ်ဒၣ်ဖးန့ၢ်နၤဧၢ, တဘျီန့ၣ် ဖါပျဲၢ်သးဝံၣ်တၢ်န့ၣ် ပှၤအုၣ်လုၢ်အုၣ်ထါသးဝံၣ်တၢ်တဂၤမုၢ်ကတၢၢ်, ပှၤဖါဘံၣ်ခိၣ်ကနၣ်ဒီးဝဲ, နဖါတံၢ်တဂၤအံၤဖဲလဲၣ်, မ့ၢ်တသ့ၣ်ညါတၢ်ပျံၤတၢ်ဖုးဘၣ်ဟီဧါ, မုၢ်ခံမုၢ်ဟါလီၤကၢအံၤဟးတၢ် မ့ၢ်ဘၣ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒီးပှၤထံၣ်တၢ်လၢာ်ဝဲလဲၣ်, မုၢ်ဟါတၢၢ်လံဒီး, ကဲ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 , ဖါတံၢ်, သီၣ်သဲနီတဂၤတဂ့ၤနီၤ, ပုၢ်ဒ့, ဒီးတဝီသးပှၢ်, ပ့ၤလံၤပ့ၤခံပံၤတၢ်ဃီနၢ်ဟူဧါ သဲတဂ့ၤနီၤ, ဖါဘံၣ်ခိၣ်န့ၣ်ဟဲထီၣ်ဘူးလၢတစဲးဖိ ဖါဘံၣ်ခိၣ်န့ၣ်ကွၢ် ဖါတံၢ်ဂၤန့ၣ် နပှၤ, ဖါပျဲၢ်သးဝံၣ်ထီၣ်ကဒီးလီၤလံ, လီၤစၢ်အသးသ့ မုၢ်ဂၤဖိမုၣ်နီၤ, လီၤအ့ၣ်သးလီၤဆံးသးစီလဲၤကွၢ်ဟုအီၤ, မၤကဒီးအဘျီအဘျီ ဒ်သိးတၢ်ဖိညီကလီၤအီၤစီ ယံာ်ထီၣ်ယံာ်ထီၣ် မုၢ်ဂၤဖိမုၣ်ဟၢဖၢညီ, မုၢ်ဂၤဖိမုၣ်နီၤ လဲၤလီၤဝဲအပျ့ၤဖးထီကျီၢ်မိၢ်ဂီၤ, အမဲာ်ချံဒ့ယံာ်ဒ့ဂီၤထီ အဖံးညါဒ့ယံာ်ဒ့လီၤဘီ, မုၢ်ဂၤနကျီၢ်တအီၣ်လၢနီၤ နိအ့ၣ်ပျၢ်ထူဂဲၤထံလီၤ. ပှၤဖါပျဲၢ်သူၣ်ဖှံသးဖှံဝဲဖဲန့ၣ်လါကပီၤကျါတဂၤန့ၣ်, နတဘျီန့ၣ်, ဖါဘံၣ်ခိၣ်ကွၢ်တၢ်, ပှၤတဂၤမ့ၢ်ဝဲလဲၣ် ပှၤကူပှၤကညီနီၢ်ကီၢ်ဟါ, ဖါဘံၣ်ခိၣ်န့ၣ် ကွၢ်လီၤဝဲလီၢ်ခံန့ၣ်, တဲဝဲကဲ, ထွဲတၢ်တချၢခံနီၤနီၤ, ဖါဘံၣ်ခိၣ်န့ၣ် ကၠီၤကျိလၢကစုလီၤကပၤဒီတဘ့ၣ်ကပၤဒီထၢၣ်တဖျၢၣ်န့ၣ်, အဝဲဟဲ ဟဲဃီၤဖြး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 , ဝဲဖါတံၢ်, ဝဲဖါတံၢ်, ပှဲၤဒီးနဲနပာ်အုၣ်လၢမုၢ်ခံတၢ်နၤတဂၤဒ်လဲၣ်, ဖါတံၢ်န့ၣ်ကွၢ်လီၤဟု, တၢ်တဲအီၤဖိဒိၣ်ပုၢ်လၢမုၢ်ခံတၢ်နၤဒ်လဲၣ် ပမဲာ်သးချံအိၣ်ခံဖျၢၣ်ညါက့ၤဒီး လါကပီၤလီၤပှၢ်ပှဲၤခီၣ်ထံးဒုး နပထံၣ်တၢ်ဝဲသ့, ဒီး ဖါတံၢ်နတၢ်န့ၣ် နကလဲၤကက့ၤ နကက့ၤလၢတဝီပူၤဧါ, ဒီးနလဲၤဖျီၣ်, တၢ်တဲအီၤဖိဒိၣ် နဲနတဲလိာ်ကွဲတၢ်ဒ်မ့ၢ်ဝဲလဲၣ် ဖါတံၢ်လဲၤလၢ ဖါတံၢ်အခုးအသံၣ်ဧါ, ဖါတံၢ်လဲၤလၢခုးလၢသံၣ်ဟဲက့ၤမး, ဖါဘံၣ်ခိၣ်ဆိကမိၣ်တၢ်လၢအသးပူၤ, ဖါတံၢ်ဂၤအံၤဒုး တဲနၤကိၤတၢ်ဒုးမ့ၢ်ဘၣ်လဲၣ်, မ့မ့ၢ်လၢပှၤဖဲးခုးဖဲးသံၣ်လၢထံနၢ်စၢၤခံဒီး ကျဲဒုးကဘၣ်အိၣ်ကဲ, ဖါတံၢ်ဟဲက့ၤလီၤဝဲတီၢ်န့ၣ် လဲၤထီၣ်ဆှၣ်ဝဲ တထံၣ်ကျဲနီတဘိ, ဒီးကလဲၤထီၣ်တုၤလၢလ့ဒီခိၣ်န့ၣ်, ကကွၢ်တၢ်ခိၣ်တၢ်ဃၢၤကစၢၢ်ကလိတၢ်လူၢ်တၢ်တြီၤန့ၣ် ကဘၣ်ထံၣ်ခုထံၣ်သံလဲၣ်. ဖါပျဲၢ်နာ်ဝဲတဘူၣ်ဒိၣ်ဒိၣ်ဘၣ်နၤဧၢ, တဘျီန့ၣ် နဖါတံၢ်ဂၤန့ၣ် တဲတၢ်ဖဲန့ၣ် ပှၤ လုၢ်အုၣ်ထါမၤဝဲတဂၤန့ၣ် ညီယုညီယုညီယုန့ၣ်, တၢ်တခဲဝဲညီက့ဘၣ်. အဖါဘ့ၣ်ခိၣ်န့ၣ် ဟဲဃီၤဘူးထီၣ် ဘူးထီၣ် ဘူးထီၣ် ပှၤလၢဖါဘ့ၣ်ခိၣ်န့ၣ် ဟဲဃီၤဘူးကီးတုၤ, ဖါတံၢ်ဂၤန့ၣ် တၢ်တဲဝဲဂၢၢ်ထၢၣ်ညါမး, တဘျီဃီန့ၣ် ဖါဘ့ၣ်ခိၣ်န့ၣ် အဂုၤမးလီၤခံတစဲးဖိနၤ, ပှၤမၤတစဲးလၢဖါဘ့ၣ်ခိၣ်ကခးအီၤလၢကျိညါ တဘျီန့ၣ် ဖါတံၢ်ဂၤန့ၣ်မၤဝဲ, အဝဲမၤပျံၤဖါဘ့ၣ်ခိၣ်နၤဧၢ, ဖါတံၢ်ဂၤန့ၣ်ကွၢ်, ဝဲ ဖိဒိၣ် နသုကဲမိၤဆိသုပျံၤတၢ်ကါတၢ်လဲၣ်, သုရ့, ပှၤကွၢ်လၢဖါတံၢ်မး တဝီပူၤအံၤ ပှၤဖါတံၢ်တကဲမိၤဆိဘၣ်ဆၣ်သနာ်က့ ဟးလၢခူပူၤပှၢ်ပူၤဒုး, ဆၣ်ဖိကီၢ်ဖိကတၢၢ်အံၤဒီး, ဝဲသုရ့သုကဲလၢမိၤဆိသုအဟုအဃာ်တၢ်ဧၢ, သုကၠီၣ်အစ့ၣ်ပံၤဘၣ် တၢ်တဲအီၤဖိဒိၣ်, နသုကဲမိၤဆိအံၤဒုးသုလူၤဖါတံၢ်ခီၣ်လီၢ်ချုးဘၣ်နၤ, ဝဲ, တၢ်အဲၣ်ဒိးဖဲန့ၣ်တဘျီဖိလီၤနၤ လၢတၢ်တပာ်သူၣ်ပာ်သးတီၢ်ပူၤန့ၣ်, လၢတၢ်ဒီခိၣ်န့ၣ် လၢၢ်လီၤရံၣ်သီၣ်လွဲၢ်နၤဧၢ, နလီၤရံၣ်ညါ လၢၢ်တဖျၢၣ်န့ၣ်လၢၢ်ဖိလီၤ, လၢလၢၢ်လီၤရံၣ်ဘျီန့ၣ် ဖါဘ့ၣ်ခိၣ်သ့ၣ်ညါဝဲလၢတၢ်ကဘၣ်ဟဲတမံၤ, ဖါဘ့ၣ်ခိၣ်န့ၣ် တၢ်ပပျဲထီၣ်ဝဲကျိလၢကုဒဲလိာ်ခံခီဒဲးဝံၤန့ၣ်, နဖါတံၢ်တဂၤန့ၣ်, လၢဖါဘ့ၣ်ခိၣ်ပျဲထီၣ်ကျိခါန့ၣ်, နဖါတံၢ်တဂၤန့ၣ် ကဲဝဲပှၤကညီလၢ နပီၢ်လီၤခံယီၢ်လီၤလီၤဒီး ပှၤမၤတၢ်အူတၢ်ပီတဖုန့ၣ်နၤဧၢ, သ့ၣ်ညါဝဲလၢပှၤဟဲလူၤအဃိန့ၣ် မၤဝဲဒ်န့ၣ် ကူၣ်ထီၣ်ဝဲလၢကျဲ, ဖါတံၢ်တဂၤန့ၣ် ထးအုးထီၣ်ဃီဝဲဒီးတၢ်အူတၢ်ပီတဘ့ၣ်န့ၣ်, နလၢယီၢ်ဒ့လိၤန့ၣ်, ဖါပျဲၢ်ထးအုးထီၣ်ဝဲဒီးလၢဖါဘ့ၣ်ခိၣ်တထၢသးဒီး ဖါပျဲၢ်ဆဲးညါမးဖါဘ့ၣ်ခိၣ်ဟဲဖဲန့ၣ် ဆဲးတပှၢ်တၢၢ်ဝဲန့ၣ် အဆဲးဝဲလၢလၢကဒၢနၤ, ဒီးဖါဘ့ၣ်ခိၣ်ကွၢ်ဂီၤ အ့ဒီးဖဲလဲၣ်ဖါတံၢ် နဆဲးယဲလၢဒီဂီၤ, ဖါတံၢ်ဂၤန့ၣ် အိၣ်ဖါပျဲၢ်ဖုမၤဆၢဖုလၢ ကလၤကျီမံမၤတၢ်ခါဒုးကမၣ်တစဲးဝဲဖိလံအသၢ, ပှၤတဂၤဆဲးလၢဒီတဘၣ်နီတမံၤလဲၣ်, ဖါဘ့ၣ်ခိၣ်တဘျီန့ၣ် ဖါပျဲၢ်ဂုၤမးလီၢ်ခံဖဲန့ၣ် ခံကုာ်သၢကုာ် ဝ့ၢ်ဝဲဖါတံၢ်, နမၤမတၤလဲၣ်, ဖါတံၢ်ဂၤန့ၣ်ဒီးယၤ ဖိဒိၣ်, ဖါတံၢ်ဒုးမၤနီတမံၤဝဲလဲၣ်, ဝဲ နၤတမ့ၢ် ธรรมดา အံၣ်စံးပြဲးတကွံသးဘ့ၣ်ညီကးကံယံာ်မုၢ်, ဖါတံၢ်ဆဲးနၤလၢဒီတၢ်အူတၢ်ပီမး နတကးဃဲမုၢ်နီၤ, နပှၤဃးဃ့နၤ, တဘျီန့ၣ်ဖါဘ့ၣ်ခိၣ်ကွၢ် ဒီးတၢ်တဲအီၤထံ, ယဆိကမိၣ်သးနၤအံၤ ပှၤဒူဖိတဝီဖိတမ့ၢ်ဧါ ဒီးပှၤဒူဖိတဝီဖိဝဲဖိဒိၣ်, ဒီးပှၤဒူဖိတဝီဖိဒီး, တဘျီန့ၣ်ဖါဘ့ၣ်ခိၣ်နီၣ်လီၤဘၣ်မၤသးဒီး, ဖါဘ့ၣ်ခိၣ်နီၣ်လီၤဘၣ်မၤသးန့ၣ်, ပှၤဖါပျဲၢ်ပညိၣ်ဝဲဖါတံၢ်ဂၤန့ၣ်လၢကျိနၤ, ပှၤပညိၣ်ဝဲလၢကျိန့ၣ်, ဖါတံၢ်ဂၤန့ၣ် ပှၤလီၤဂာ်လၢတပျံၤတၢ်သံဘၣ်န့ၣ်, ဘၣ်ဒီးပှၤကညီလၢပှၤနာ်လီၤသးဘူၣ်ယါန့ၣ်ယၤသၢ နတဘျီန့ၣ်, ဖါပျဲၢ်ကွၢ်ဃီၤဝဲဖါဘ့ၣ်ခိၣ်မဲာ်န့ၣ် ဖူလီၤဒီးခါဆူန့ၣ်, ဟါ တၢ်တဲအီၤဖဲလဲၣ်ဖိဒိၣ်, နၤဒူဒူယၤဒူဒူလီၤဒီးကဘၣ်ကၢတဘျီသၢ, ဒိၣ်ပိာ်ခွါတၢ်လၢ ပာ်တီလီၤတၢ်လီၤသးလၢမဲာ်ကဲန့ၣ်, ပာ်မ့ၢ်မၤလၢကျိလၢဝၤန့ၣ် နကဲဝဲဒ်သိးဒီးပှၤလီၤမိၢ်လီၤ. ဘၣ်ဒီးတၢ်တဲအီၤဖိဒိၣ် နၤအံၤန့ၣ်သဒံတပှဲၤဘၣ်လီၤမိၢ်လီၤသၢ, နမ့ၢ်ပာ်လီၤသးလၢထံဆးဒုး, ကဘၣ်ကၢလၢဂံၢ်တဘျီယၤ ဘၣ်ဒီးတၢ်ကၠိန့ၣ်နၢလၢဘီၣ်သိၣ်ကၠိန့ၣ် တၢ်တဲဝဲအိၣ်တၢ်န့ၣ်ကလံၤလီၤနၤ အဃိန့ၣ်လၢ ထးန့ၣ်တၢ်နၢလၢဘီၣ်သိၣ်ကၠိန့ၣ်, ဟဲလီၤနၢဘၣ်ဖါဘံၣ်ခိၣ်ဟု, နဖါဘံၣ်ခိၣ်နၢဘၣ်ဘီၣ်သိၣ်ကၠိဒီး, တၢ်ဘီၣ်သိၣ်တဒုအိၣ်တယံၤဘၣ် နဘၣ်ဆၣ်သနာ်က့န့ၣ်, ကွၢ်ဝဲလၢအမဲာ်ညါလီၤ တကွၢ်တၢ်လၢလ့ဒီခိၣ်ဘၣ်. ဒီးတၢ်တဲဝဲလၢလ့ဒီခိၣ်န့ၣ်, အိၣ်ဒီးဘီၣ်သိၣ်ဖဲန့ၣ်တဒုနၤဧၢ, ဘီၣ်သိၣ်ဖါတံၢ်န့ၣ် ဘီၣ်သိၣ်တဒုန့ၣ် တမ့ၢ်ဒ်သိးဒီးဘီၣ်သိၣ်မံၤဘၣ်, ကဲဝဲဒၣ်ဘီၣ်သိၣ်ဝံဘီၣ်သိၣ်နါလီၤ. ဘီၣ်သိၣ်ဝံဘီၣ်သိၣ်နါတဒုန့ၣ် ကွၢ်လီၤဝဲဒၣ်သုသ့ၣ်န့ၣ်, အဖါတံၢ်ဂၤန့ၣ် ဆီလီၤက့ၤဒီလၢအယီၢ်ဒ့လိာ်ဃဲ, ပှၤဖါပျဲၢ်ပလံးဒီး ထဲကူဒီးကွံာ်ထီၣ်ဝဲဒၣ်ခံဘၣ်ဘၣ်, ဖါတံၢ်ဂၤန့ၣ်တပာ်ဟးဒုကျိတပာ်ဝးတပာ်ဘၣ်, ကပၤန့ၣ်ဒီတဘ့ၣ်ထၢၣ်တဖျၢၣ်ကုတဒုလီၤ. အဝဲန့ၣ် ဖါတံၢ်ဂၤန့ၣ် ဘ့ၣ်လီၤဆ့ကၤန့ၣ် ပဖါဘံၣ်ခိၣ်ကွၢ်ဒီး နဖါတံၢ်ဂၤဒုး ကွ့လ့ပာ်ကၢ်ဒီတဂၤ, မ့ၢ်တၢ်သးဃ့ဘၣ်, တၢ်ဝါလီၤဘၣ်ဒုးတသ့ၣ်ညါဘၣ်, ကွ့လ့ဒီဂၤ, ဖါတံၢ်ဂၤန့ၣ် တၢ်ဃ့ဘူးနၤ ဟဲတၢ်ဒီဖိဒိၣ်, ဟဲဃီၤဒီး, နပညိၣ်ဒီကါလၢကျိဒ်လဲၣ် ဟဲဃီၤ. ဖါဘံၣ်ခိၣ်ကွၢ်ဒီး အ့ဟ့ၣ် တၢ်တဲအီၤဖါတံၢ်, နၤတဂၤအံၤ နကတဘၢဘၢညါ တၢ်လၢယၤအံၤ ပှၤတတၢ်လီၤယၤ, နၤလၢနၤတဂၤနတၢ်လီၤယၤ, ဝဲ သ့ၣ်ခိၣ်ဆၢၣ်တပလံၤကွၢ်တူၢ်နါဘၣ် ဟဲလီၤဟဲလီၤ. တဲကတၢၢ်န့ၣ် ဖါဘံၣ်ခိၣ်ပာ်လီၤက့ၤကျိဖိဝၣ်ဖိထၢၣ်ဖိမီၤဖိန့ၣ် ဖါဘံၣ်ခိၣ်ဝးဃီကနီလံနၤဖဲန့ၣ်လ့ခီၣ်ထံးန့ၣ်, နထံကျိဖိ ထံလီၤထံတိၢ်လိာ်ဖိခိၣ်ဒီးန့ၣ်, ပှၤကနိဒီးကနိကနိကကၢတဘျီဖိန့ၣ် ထိလီၤသးန့ၣ် သီၣ်ညါမး ဖူဖးဖူဖးလီၤ. ပှၤတပျ့ၤဒီးတပျ့ၤတပျ့ၤဖါတံၢ်ဂၤန့ၣ် ကဲဝဲပှၤကညီလၢ ပှၤအိၣ်ဒီးကသံၣ်ပံကသံၣ်ကျၢၤနၤဧၢ, နကဲဝဲဒၣ် အသရၣ်တဂၤယ့ၣ်ဖါတံၢ်ဂၤန့ၣ်, တၢ်မ့ၢ်သးအိၣ်ဒီးဖုသးပှၢ်တဂၤဒံး, ဖုသးပှၢ်န့ၣ် ကမံၤဒံး, ဖုသးပှၢ်န့ၣ် တမ့ၢ်လၢ 80 90 တကယၤတမံၤဘၣ်, ကဘၣ်ဖဲပှၤ 70 ဘျဲၣ်ဘျဲၣ်လီၤ. တဘျီန့ၣ် ပှၤတပျ့ၤထီလံ အဖါတံၢ်ဂၤန့ၣ် ဖးဘံၣ်ခိၣ်ယါမဲာ်တကွီၤဝံၤန့ၣ် တၢ်တဲဝဲအဖျီမးဖဲန့ၣ် ခံကုာ်သၢကုာ် ဘၣ်ဆၣ်သနာ်က့န့ၣ် အသွံၣ်န့ၣ်တဖျၢၣ် မၤတလီၤဘၣ်, ပှၤတပျ့ၤဒီးတပျ့ၤ ကနိဒီးကနိ ကနိ ကနိန့ၣ် သီၣ်ညါမး ကီကရါ ဖူးဖးဖူးဖးနၤ, ကနိဝဲန့ၣ်တဘ့ၣ်အဃိလဲၣ်, လီၤရံၣ်လၢတၢ်ဒီလၣ်တဖၣ်န့ၣ်, လီၤရံၣ်ညါမး ကိလိကိလိလီၤတုၤလၢလၣ်တဖၣ်န့ၣ် ကဒၢဆွံ နဟါမၢ်ပုၢ်, တဘျီန့ၣ် မ့မ့ၢ်လၢဖါလံကျိဧါ တဝီသးပှၢ်, ခွါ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 , ဝဲဖါတံၢ်, မၤတဂ့ၤအီၤ, တဲတဂ့ၤအီၤ, ပၢ်လၢနတဂၤလီၤလၢကၢၢ်ကီၤလၢ်လၢလၣ်တကပၤန့ၣ်, နတသ့ၣ်ညါမးတၢ်တဲအီၤဖိဒိၣ်, သုသ့ၣ်န့ၣ်ခီကွၢ်, အကနၣ်ကနၣ်တဘ့ၣ်အဖိနၤ, တၢ်ဟဲက့ၤထီၣ်သီၣ်တခါနၤ ဖြီဖြါ ဖြီဖြါ ဖြီဖြါ, ပှၤဟဲက့ၤထီၣ်ဘူးထီၣ်ဘူးထီၣ်အါ တၢ်ပာ်ဝဲဒၣ်လၢဖးဘံၣ်ခိၣ်နၤ, ပှၤပာ်ဝဲဒၣ်လၢဖးဘံၣ်ခိၣ်န့ၣ် ဟဲက့ၤထီၣ်ထံၣ်န့ၣ် တၢ်တဲဝဲဒီးသွံၣ်ဒီးကၠီန့ၣ်, ဖိဒိၣ်, ဝဲဖုဒ့ မၤစၢၤခွါက့ၤ, ဖုန့ၣ်မၤစၢၤကၠီက့ၤ, ဖါတံၢ်တိယၤက့ၤ, မၤစၢၤယၤက့ၤ, ဟဲမၤစၢၤယၤမ့ၢ်ကျ့ နဖါလံကျိကွၢ်ဝဲပှၤတဂၤလီၤတိၢ်လီၤဆီအံၤ, ဒီး ဘၣ်ဒီးပှၤဒုးမ့ၢ်ဖးဘံၣ်ခိၣ်ဘၣ်လဲၣ်, ဘၣ်မနုၤကလဲၣ် ဖါလံကျိနာ်က့ တၢ်တဲဝဲဟးပိာ်ညီနုၢ်ဝဲဒၣ် ဖးဘံၣ်ခိၣ်ခံတၢ်တဘျီခံဘျီလံအါ, ကစၢ်ထံၣ်ဘၣ်ဝဲဖးဘံၣ်ခိၣ်ပျဲလီၤတၢ်သ့တၢ်ဘၣ် superpower နၤဧၢ, ပကတဲလၢမၤလၢကွၢ်လီၤဘၣ်ကျိာ်တစဲးဝဲပှဲၤ superpower, ဖးပျဲၢ်ထံၣ်ဘၣ်ဝဲပျဲလီၤတၢ်ကၠိတၢ်ကမီၤန့ၣ် တၢ်ပှၤအံၤဒုးတမ့ၢ်လၢညီညီဘၣ်, ဘၣ်ဒီးပှၤအံၤတမ့ၢ်ဖးဘံၣ်ခိၣ်ဘၣ်, ဟ့ၣ်တၢ်ဒီးခွါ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 , ဖါတံၢ်, လဲၤမၤဘူးတဂ့ၤ လဲၤမၤဘူးတဂ့ၤ, ဘၣ်ဒီးပှၤတဂၤအံၤတမ့ၢ်ဖးဘံၣ်ခိၣ်ဘၣ်, တဲဆၢနီတစဲးတဂ့ၤ, လၢန့ၣ်ဖါလံကျိ ပှၤကတဲာ်ကတီၤထီၣ်ကျိလံ, ကျိန့ၣ်တၢ်တဲဝဲလိာ်ချံန့ၣ် ကဲဝဲဒၣ်လိာ်ချံပှၢ်သံလၢတၢ်အူတၢ်ပီအကၠိန့ၣ်, တဘျီန့ၣ် ဖးဘံၣ်ခိၣ်န့ၣ် ဟဲက့ၤဘူးထီၣ်ဘူးထီၣ် ဟဲက့ၤတုၤလၢအဝဲကဝီၤလီၤဝဲစံတခါန့ၣ် အိၣ်ပတုာ်လီၤ, ကွၢ်ဒီးခိၣ်တၢ်ဃၢန့ၣ် လီၤဃံးပူၤန့ၣ်, ဖုဒ့ မၤစၢၤကၠီယ့ၣ်, ကၠီဘၣ်ဒိယကသံလီၤ. ဒီးဖါလံကျိတဲအီၤ, ပှၤဖါလံကျိန့ၣ် အဝဲဟံးမူဒါနၤဧၢ, တၢ်တဲအီၤ ဒီးကၠီ, ဒီးနမ့ၢ်ဟဲက့ၤလီၤမ့ၢ်ဘူးလၢတယဲၢ်သု, ဟဲက့ၤမ့ၢ်ဘူးဒီး ပကလဲၤမၤစၢၤနၤ ပၢ်နအိၣ်တၢ်န့ၣ် ယံၤဖုတကဲးဖိ လဲၤမၤစၢၤနၤဘူၣ်ဘၣ်. တဘျီန့ၣ် ပှၤဖါလံကျိကွၢ်အါ, ဖးဘံၣ်ခိၣ်န့ၣ် ကဟဲက့ၤလီၤလၢစံကွီၤလၢအဝဲဆီလီၤဝဲခါန့ၣ် ဟဲက့ၤလီၤန့ၣ် တၢ်တန့ၢ်ဘၣ်ဒ်သိးမးလၢမ့ၣ်အူ မ့ၣ်အူဖးမ့ၣ်အူကလဲၤအီၤန့ၣ်, ပှၤထးအုးက့ၤမၤစုဒ့ရီၣ်ရီၣ်ယၤလဲၤဝဲလီၤဝဲန့ၣ်ဘၣ်န့ၣ်, တဘျီန့ၣ် ဖါလံကျိတဲ, ဝ့ၢ်ဖါတံၢ်ဖါတံၢ်, ဝ့ၢ်ခွါ, ယါဃီယါဃီ တၢ်တဒုဒုလိာ်ညါဘၣ်ဘၣ်ဒီး ပှၤအံၤတမ့ၢ်ဖးဘံၣ်ခိၣ်ဘၣ် လၢတဲကတၢၢ်န့ၣ်, ငါသုသ့ၣ်သၢဂၤန့ၣ် ဂီၢ်ဃီကျိနၤဧၢ, ဂီၢ်ဃီကျိတဘျီဃီန့ၣ်, နလၢလိၤလံဧါ လၢန့ၣ်တဂၤတပာ်သူၣ်ပာ်သး, သုသ့ၣ်သၢဂၤဂီၢ်ဃီကျိခွဲးဃီထံၣ်န့ၣ် ကျိပာ်အိၣ်ထီၣ်ဖဲန့ၣ်သၢထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ထီၣ်ဖဲန့ၣ်သၢထံၣ်တဘျီဃီန့ၣ်, လ့ကအီလၣ်န့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပၢ်န့ၣ် တဘျီဃီန့ၣ်, မ့မ့ၢ်လၢဖးဘံၣ်ခိၣ်န့ၣ် တၢ်ပာ်ပကါအုၣ်ဂီၤဝဲသးဖဲန့ၣ်ထံၣ်န့ၣ် ပှၤကူပှၤကညီနီတဘျီဝဲလီၤ. ဘီၣ်သိၣ်ဖးဂီၤဝဲတဒုန့ၣ်, ကဘၣ်ညါမးပံာ်တဆံနၤတၢ်တဲဝဲ, ပှၤကဲထီၣ်ဝဲလၢဘီၣ်သိၣ်ဆဲးဆဲးတဘျီဃီနီၤ, လၢန့ၣ်သၢဂၤန့ၣ် ဖုသံပျီဃီန့ၣ် တၢ်တဲအီၤဝ့ၢ်ခွါဧၢ ဖါတံၢ် ဝ့ၢ်တံၢ်လီၤကျိချံပာ်သးမ့ၢ်ချ့ သုသ့ၣ်န့ၣ် ပတံၢ်လီၤဂုာ်လီၤဝဲလိာ်ချံဘျါအ့ၣ်စရံဖိန့ၣ် ပတံၢ်လီၤဝဲဃဲး, ဃဲးဃဲးဃဲး, မ့မ့ၢ်လၢ ဘီၣ်သိၣ်ဖးတံၢ်တဒုန့ၣ်, တဘျီန့ၣ် ဟဲကီ ဟဲကီညါန့ၣ် လၢကီဝါလီၤဝဲလၢကအီလၣ်န့ၣ် တၢ်သီၣ်ညါမးထီၣ် ဖျိဖဲလီၢ်ခံဖဲန့ၣ် ခံကုာ်သၢကုာ်, ပှၤတူၢ်စိဘၣ်နၤ, တဘျီန့ၣ် ဟဲကီစံၣ်ကဒီးကျိၤကျိၤမူလၢကဝါလီၤဝဲန့ၣ် တၢ်သီၣ်ထီၣ်, ဖျိဖဲလီၢ်ခံဖဲန့ၣ် ခံကုာ်သၢကုာ်နၤ, ပှၤလဲၤဝါလီၤဝဲတန့ၢ်ဘၣ်, ပှၤတဘျီန့ၣ်န့ၣ် နမ့မ့ၢ်လၢသုသ့ၣ်သၢဂၤန့ၣ် ပာ်တၢ် တၢ်တမ့ၢ်မိဆိဖးဒိၣ်ဘၣ်ကၢန့ၣ် တံၢ်လီၤလိာ်ချံဘျါအ့ၣ်စရံဖိသ့ၣ်ဒုး နတမ့ၢ်လၢဖဲဖျဲၣ်ဘၣ်, တံၢ်လီၤကျိန့ၣ်တၢ်ဘူးကွံာ်နၤ, မ့မ့ၢ်လၢဘီၣ်သိၣ်တဒုန့ၣ် ကနၣ်ဝဲတလိာ်ညါလၢၤဘၣ်, တဘျီန့ၣ် ဘီၣ်သိၣ်တဒုန့ၣ် တၢ်တဲဝဲက့ၤ က့ၤလၢတဃာ်ကျါလၢ ထံလီၤဆူလၢဘၣ်ခီတကပၤတလီၤမးနၤ, တဘျီန့ၣ် သုသ့ၣ်သၢဂၤန့ၣ် ကွၢ်လီၤမ့ၢ်အါတၢ်တီၢ်ဧၢ နဖါတံၢ်ဝ့ၢ်ခွါ, တၢ်တဘျီညါဒုး တၢ်မနုၤမ့ၢ်ဟဲမ့ၢ်ဟဲယါခဲလၢာ်လီၤ, ကၠီၤသူမတၤ ကၠီၤဝါမတၤ တၢ်ယံၤဒီးပှၤတဝီတဘျၢဘျၢဒုး ပှၤတဟဲဘၣ်ကဲ, ကၠီၤသူကၠီၤဝါမ့ၢ်ထံၣ်ခးခဲလၢာ်နဟူဧါ, ပှၤတဘျီဒ်န့ၣ် မ့ၢ်ဘၣ်ကဲတဲကဒီးလၢ ဖးဘံၣ်ခိၣ်နီၤ, ပှၤဖးဘ့ၣ်ခိၣ်န့ၣ် လီၤရံၤဝဲလၢကစၢၢ်ခီၣ်ထံးလၢ လ့ကအီလၣ်တကပၤန့ၣ်, နလ့ခါန့ၣ်ဒုးတမ့ၢ်လၢအဘံဖးထီပယီၤတမ့ၢ်ဘၣ်. ပှၤလီၤရံၤလၢနပာ်ဝံၤန့ၣ် ကးလီၤသးန့ၣ် တၢ်တဲဝဲအလီၤတပှၢ်တၢၢ်န့ၣ် လၢတၢ်လူၢ်ခီၣ်ထံးန့ၣ်, လၢထံထၣ်န့ၣ်, မ့ၢ်ဟဲက့ၤထီၣ်ဒုးကဘၣ်ဖးယံၤ, ဝဲဖးတံၢ်လၢန့ၣ်တဂၤနာ်က့လံၤတကံလီၤနီၤ. တၢ်မ့ၢ်သးတၢ်န့ၣ်တုၤလၢ ဖးမုၢ်နၤယီၢ်ဒီးတကဲးန့ၣ် ဖးဘ့ၣ်ခိၣ်န့ၣ် ပှၤဖးတံၢ်ဂၤန့ၣ် မၤဘၣ်အီၤထံၣ်အါထံၣ်အါလီၤဒီး, နကစၢ်န့ၣ် ပှၤကသံၣ်ထီၣ်ယံၤလီၤနၤဧၢ, ဒီးတုၤလၢကသံၣ်ထီၣ်ပၢၤဝဲတန့ၢ်လၢၤဘၣ်ဘျီန့ၣ်, အဖးတံၢ်ဂၤန့ၣ်နာ်က့န့ၣ် တၢ်တဲဝဲအကသံၣ်ထီၣ်ယံၤလီၤ. ကွၢ်ဝဲတဘ့ၣ်အဖိန့ၣ်, ဖးဘ့ၣ်ခိၣ်န့ၣ် တၢ်ကဲထီၣ်မးလၢ တၢ်အုးဖးတံၢ်တဒုနၤ တၢ်တဲဝဲ နတၢ်အုးဟးနူမးန့ၣ်, ဖးတံၢ်ဂၤန့ၣ် အဝဲထံၣ်တဆီထံမးသးနၤ, အိၣ်ကွၢ်ဝဲဖးဘ့ၣ်ခိၣ်န့ၣ် ကွၢ်ဝဲဖျါလီၤဂာ်လၢ တၢ်အုးဖးတံၢ်ဟးနူမးတဒုန့ၣ်, ဝဲတဘျီန့ၣ် ပှၤဖးတံၢ်ဂၤန့ၣ် ရူဒီးဝဲတၢ်အူတၢ်ပီနံၤနူနံၤနူနံၤနူဖဲန့ၣ်တဘ့ၣ်အဖိလဲၣ်, နဖီလီၤခိၣ်အဒဲလီၤသးန့ၣ်ပှၤသ့ၣ်ညါ, သီၣ်ညါမး ပြူးပြးပြူးပြးတဘ့ၣ်အဖိန့ၣ် ကဲထီၣ်ဝဲလၢဘီၣ်သိၣ်ဖးတံၢ်တဒုနၤ, ကဲထီၣ်ဝဲဘီၣ်သိၣ်ဖးတံၢ်ဖဲတဒုန့ၣ် အ့ၣ်လီၤဝဲသးဒီးတၢ်အုးတဒုနၤဧၢ, ဘၣ်ဆၣ်သနာ်က့န့ၣ် ဖးတံၢ်ဂၤန့ၣ် ကၠိကၢ်န့ၣ် ဖးဘ့ၣ်ခိၣ်ဖးဒိၣ်နၤ, တဘျီန့ၣ် ဖးဘ့ၣ်ခိၣ်ဖီၣ်တပျၢ်ထီၣ်ဝဲတထံၣ်န့ၣ် ဖးတၢ်န့ၣ်န့ၣ်ခီတၢ်ကဲထီၣ်လၢတၢ်အုးလီၤဒုး ကသံၣ်ထီၣ်ဘၣ်ဒီးတၢ်န့ၣ် တၢ်တဲဝဲနီၤ ဒီပုၢ်ဒီဝဲၢ်သ့ၣ် တၢ်ကျါန့ၣ် ယနၢ်တပၢၢ်ခဲလၢာ်က့ၤဘၣ်. ယဆိကမိၣ်တၢ်လၢနမၤတၢ်တရၢန့ၣ် အမ့ၢ်အိၣ်လၢနသူၣ်ကံၢ်ပူၤ နသးလဲပူၤ မ့ၢ်အိၣ်လၢနဖံးလၢ်ညၣ်လၢ်န့ၣ်, တုၤလၢအဝဲမ့ၢ်ထီၣ်နၤတဘျီဒီး တၢ်တဲဝဲဘၣ်ဒီး ပှၤကူပှၤကညီ ပှၤကွၢ်နၤတလီၤဂာ်လၢပှၤကူပှၤကညီလၢၤဘၣ်. မ့မ့ၢ်လၢဘီၣ်သိၣ်တၢ်ကဝဲၤဒီး ကကွၢ်လီၤဂာ်လၢဘီၣ်သိၣ်တၢ်ကဝဲၤ, မ့မ့ၢ်လၢတၢ်မံသူမံဃၣ်ဒီး ကွၢ်နၤကဖျါလီၤဂာ်လၢတၢ်မံသူမံဃၣ်. တၢ်တဲဝဲတၢ်တရၢန့ၣ် ပှၤမၤတဂ့ၤ လီၤပျံၤတၢ်မး မ့မ့ၢ်လၢယဲဒၣ်ဆွံ ယတမၤဘူးသးဆိၣ်သူ တၢ်တရၢန့ၣ် ကကပၢၤသူၣ်ပၢၤသးတန့ၢ်ဘၣ်အါ, ဟးအီၣ်တ့ၢ်အီၣ်ကလီတၢ်ဝံထီၣ်နါထီၣ်ဘၣ်ဒုး ပှၤဝံတၢ်ဒဲးဘးကဲဘၣ်ယဲ. ပှၤတဘျီတန့ၣ် ပှၤတပျ့ၤလံ, နဖးဘ့ၣ်ခိၣ်န့ၣ် ပှၤအဝဲဒၣ်န့ၣ် တပျ့ၤဒီးတပျ့ၤ, တပျ့ၤဒီးတပျ့ၤဝဲန့ၣ်တတီၤဖိလဲၣ်. ဘီဒုးပသံဝဲဘီၣ်သိၣ်တန့ၣ်ဒီး တၢ်တဲဝဲမ့ၢ်အကၠီအခီၣ်သ့ၣ်ညါဘၣ်ကးလၢာ်ကၠီ, တုၤလၢဘီဝဲကးထံၣ်န့ၣ် နဖးပျဲၢ်ထးထီၣ်ဝဲဒၣ် လၢာ်ဖဲန့ၣ်တဖျၢၣ်န့ၣ် လၢာ်တဖျၢၣ်န့ၣ်ဒုး နကဘၣ်ညါမး တကဲဖးဒိၣ်ဒီး ပှၤဖးပျဲၢ်ကၠီဒီးဝဲတခီကုန့ၣ် ထးအံၤလီၤညါမး ဖးတံၢ်ဂၤန့ၣ် ထုးထုးန့ၣ် ထံၣ်လီၤဝဲဘီၣ်သိၣ်တဒုန့ၣ်, ပှၤဖးပျဲၢ်ထးအံၤလီၤဝဲဘီၣ်သိၣ်တဒုန့ၣ် ခိၣ်သးဃ့န့ၣ် ထုးထုးထုးန့ၣ် ထံၣ်လီၤဒီးထံၣ်လီၤ, ထံၣ်လီၤဒီးထံၣ်လီၤ, ထံၣ်လီၤတပျ့ၤ တပျ့ၤဖဲန့ၣ်တဘ့ၣ်အဖိဒီး တၢ်ဘီၣ်သိၣ်တဒုန့ၣ် ခိၣ်သးဃ့တဘှံး, ခိၣ်သးဃ့တဘှံးန့ၣ်သံ, နကဲထီၣ်လၢပှၤကညီတချုးဒီး နကဲထီၣ်လၢပှၤကညီတချုးဘၣ်ဒီး အဝဲသံဝဲန့ၣ်, ပှၤဖးဘ့ၣ်ခိၣ်ကစၢ်ကသၢညါ ဆ့ၣ်နီၤထ့သးတဘျီဖိဒီး အကသံၣ်န့ၣ်လီၤယၤနၤ, ပှၤဖးဘ့ၣ်ခိၣ်ကသံၣ်လီၤယၤန့ၣ် ကွၢ်တၢ်ခိၣ်တၢ်ဃၢၤအါ ဘၣ်က့ၤထီၣ်နၤဧၢ, နဖးဘ့ၣ်ခိၣ်ဟဲက့ၤထီၣ်ညါဖှိၣ်ဖျိ အဝဲသးကိၢ်ဒီးတၢ်လၢ ပာ်လီၢ်ခံအဂီၢ်က့ၤ, ဒီးတဘျီန့ၣ် အဝဲဟဲက့ၤထီၣ်နၤ, ဘၣ်တဲဆၢက့ၤတစဲးဖိနီၤ မုၢ်ကတဲတၢ်ခါဟၢကကမၣ်ဖု, ဒီးတၢ်လၢတၢ်တဲဝဲဒၣ်တၢ်တရၢန့ၣ်န့ၣ် ဘၣ်ဃးလၢနသူကသံၣ်နသူကသီတရၢန့ၣ် ဘၣ်မ့ၢ်လၢနဘၣ်နၢၤအီၤနထ့နသးမ့ၢ်န့ၣ်လီၤ. ပှၤနကွၢ်န့ၣ် အိၣ်ဒၣ်က့ၤ ပှၤတနီၤနီၤမၤဒီးကသံၣ်ကသီ နတဘျီန့ၣ်န့ၣ် တၢ်ထ့သူၣ်ထ့သးတန့ၢ်ဘၣ် ကဲထီၣ်တၢ်သံတၢ်ပှၢ် အနီၢ်ကီၢ်န့ၣ် တၢ်လၢတၢ်တဲဝဲနီၤ ဒီပုၢ်ဒီဝဲၢ်သ့ၣ် ယကတဲဆၢက့ၤတၢ်လၢတၢ်ဂ့ၤဒီးတၢ်အၢန့ၣ် တၢ်ခီၣ်ထံးန့ၣ်မ့ၢ်ဒၣ်တၢ်ဒီပုၢ်ဒီဝဲၢ်လီၤ. တၢ်လၢတၢ်အၢတၢ်သီ နကဆိကမိၣ်ဆံးအီၤ နကတဲအီၤလၢတၢ်အၢတၢ်သီတမ့ၢ်ဘၣ်. တၢ်အၢတၢ်သီန့ၣ် အမၤတၢ်ဂ့ၤတၢ်ဝါအိၣ်လီၤ. ဒီးတၢ်ဂ့ၤတၢ်ဝါနာ်က့န့ၣ် ကိးလီၤသးလၢတၢ်ဂ့ၤတၢ်ဝါဘၣ်ဆၣ်သနာ်က့န့ၣ် နပှၤတဲလၢဂ့ၤဘ့ၣ်ခိၣ်ကဆှၣ်ဘ့ၣ်လးလီၤ. အကံၢ်ခိၣ်မ့ၢ်ဂ့ၤန့ၣ် အသးပူၤန့ၣ်ကံၢ်တလံကံၢ်လီၤ. အသးပူၤန့ၣ် အၢတပှၢ် တၢ်ကျါန့ၣ်အိၣ်. အဃိန့ၣ်ဒီးယတဲမုၢ်ကီၢ်လၢ မၤဘူၣ်တဂ့ၤ မၤတံၢ်တဂ့ၤ တၢ်ခါန့ၣ်ဒုးအဝဲဘၣ်သ့ၣ်သ့ၣ်ဒီး ကကမၣ်ဖုတစဲးဝဲဖိ ဘၣ်မနုၤအဃိလဲၣ် ယထံၣ်ဘၣ်က့ၤ လၢသဝီလၢညါအိၣ်ဒီးဖါတံၢ်ပှၤသးပှၢ်န့ၣ် အဝဲန့ၣ် အအိၣ်ဒၣ်တၢ်ဂ့ၤယ့ၢ် အိၣ်ဒၣ်တၢ်ဂ့ၤန့ၣ်ဒ်သိးလၢ ဃ့ၢ်ဖိကွၢ်ဖိသ့ၣ်ပှၤကျီတနုာ်ဘၣ် အိၣ်ဒီးကသံၣ်ကသီကနၤလီၤန့ၣ် ခီဖျိလၢအဝဲမၤတၢ်ဂ့ၤတၢ်ဝါအဃိန့ၣ်န့ၣ် ဟံၣ်ဖိဃီဖိ ပှၤဒူဖိပှၤတဝီဖိ ပှၤအါကိးအါထါ ပှၤအဲၣ်ပှၤကွံအီၤ အဝဲန့ၣ်ကဲဝဲဖါတံၢ်တဝီသးပှၢ်န့ၣ်လၢယဖိသၣ်ခါလံ. အဃိန့ၣ်ဒီး ပမ့ၢ်တဲလၢတၢ်တရၢန့ၣ် အကဲတၢ်အၢတၢ်သီတၢ်တဂ့ၤတဝါဒီး အတမ့ၢ်က့ၤဘၣ် အကဲဝဲတၢ်ဂ့ၤတၢ်ဝါလီၤ. ဘၣ်ဆၣ်သနာ်က့န့ၣ် အလိၣ်လၢပှၤကညီလီၤ. အလိၣ်လၢပှၤကသူအီၤလီၤ. အဃိန့ၣ်ဒီး နာ်လီၤသးမ့ၢ်တဘူၣ်ဒုးတလိၣ်မၤဘၣ်. မ့မ့ၢ်လၢယဲဒၣ်ဒုး ယနာ်လီၤသးတဘူၣ်ဘၣ်. အဃိန့ၣ်ဒီး နာ်လီၤသးမ့ၢ်တသ့တလိၣ်မၤမး ဘၣ်ဃးလၢ တၢ်ဂ့ၤတၢ်ဝါဒ်သိးလၢကသံၣ်ကသီ ဘၣ်ဃးလၢတၢ်အူတၢ်ပီတၢ်ကသွံကဖးတရၢန့ၣ် တၢ်ကျါန့ၣ် တမ့ၢ်တၢ်လိာ်ကွဲဘၣ်. အဃိန့ၣ်ဒီး နာ်လီၤသးမ့ၢ်ဘူၣ်မးနမၤမၤလီၤ. ဒ်သိးယဲဒၣ်အံၤန့ၣ် တူၢ်ခံတဘၣ်အံၤဘၣ်. အဃိန့ၣ် ဖးဘံၣ်အဃိန့ၣ် ဟဲက့ၤထီၣ်ဒီး ဟဲက့ၤထီၣ် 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 ပှၢ် ဟဲက့ၤထီၣ်စံၣ်တတီၤဖိန့ၣ် ဟဲက့ၤထီၣ်တုၤမၤလၢကျီဝဲထၢၣ်မီၤခီၣ်ထံးန့ၣ် ဟဲက့ၤထီၣ်တုၤဘျီဒုး ပှၢ် ဖးပျဲၢ်ကွၢ်ကၠိဝဲလၢ လ့ကပၤထံလီၤဆူဘးခီတကပၤန့ၣ် ပှၢ် ထံၣ်ဝဲဒၣ်တၢ်သူသူဆၢထၢၣ်ဖဲတဒုနၤဧၢ, တၢ်သူသူတဒုန့ၣ် ပှၢ်ဖျါထဲန့ၣ်မဲာ်သးချံခံဒီးန့ၣ်ဂီၤအု လၢနဖးဘံၣ်ခိၣ်ကွၢ်ဒုး နမ့ၢ်မတၤဒုးလဲၣ်နၤ ဒီးမ့ၣ်အူကဲထီၣ်ဒံး ဖျါမးကဒုဒု ကဒုဒုနၤ, ဘၣ်ဆၣ်သနာ်က့န့ၣ် ဖးဘံၣ်ခိၣ်န့ၣ် တဲလီၤတံၢ်ဝဲတဘၣ်ဘၣ်, ဖးဘံၣ်ခိၣ်ဒုးဆိကမိၣ်ဒီးလါသးပူၤ တၢ်တရၢဒုးတမ့ၢ်လၢတၢ်ဂ့ၤတၢ်ဝါဘၣ်, ဖးဘံၣ်ခိၣ်ကစဲဝဲဒၣ်, တဘျီန့ၣ် ဖးဘံၣ်ခိၣ်ဂီၢ်ကျိလံ ဖးဘံၣ်ခိၣ်ရူဒီးဝဲတၢ်အူတၢ်ပီနံၤနူ နံၤနူနံၤနူ, နဖးဘံၣ်ခိၣ်ဂီၢ်ကျိန့ၣ် နဆ့ၣ်ဝဲလိၤလိၤတၢ်သူသူ ဖဲန့ၣ်လ့ကအီလၣ်, ဖဲန့ၣ် ဘၣ်ဒီးကကွၢ်စူၣ်ကွၢ်လ့ၤဝဲဒၣ် ပှၤသၢဂၤန့ၣ်ယၤသၢ, ဖးဘံၣ်ခိၣ်ကွၢ်ဝဲန့ၣ်သ့ၣ်ညါဝဲလီၤ. တဘျီန့ၣ် ဖးဘံၣ်ခိၣ်ဂီၢ်ကျိန့ၣ် လိၤလံဧါ, လိၤလံတထံၣ်န့ၣ် ဖးဘံၣ်ခိၣ်ခွဲးတထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးဖဲန့ၣ်ထံၣ်ဃီန့ၣ် နဘၣ်ဃးလၢလ့ကအီလၣ်လၢတၢ်ဘးခီတကပၤတၢ်ကဒၢန့ၣ် တၢ်ကလုၢ်ကိးပသူကိးဖှးသီၣ်ဝဲဖဲန့ၣ်တဒုန့ၣ်, နမ့မ့ၢ်လၢသုသ့ၣ်သၢဂၤန့ၣ် ပဖုသံပျီၢ်ဂီၤတၢ် တၢ်ကိးသီၣ်လၢအကပၤန့ၣ် နတၢ်ကလုၢ်ပှၤသံဝဲန့ၣ်, အသုသ့ၣ်န့ၣ် ဘံတံၢ်ဃီၤဝဲအနၢ်ပူၤန့ၣ်, ကိးပသူတၢ်န့ၣ် တၢ်တဲဝဲလ့ကအီလၣ်ကၢတၢ်တကွီၢ်ပူၤန့ၣ်, ကိးပသူဝဲန့ၣ် ဆါမးတုၤလၢနၤကလ့ၢ်ဒီး, ပှၤဖးဘံၣ်ခိၣ်န့ၣ် ပာ်တံၢ်လီၤဂုာ်လီၤဝဲကျိချံ ပှၤသးလိာ်ချံဝဲမၤဝဲလိာ်ချံတလိၤဒိတဖျၢၣ်လီၤ. တံၢ်လီၤဝဲဃဲးဃဲးဝဲန့ၣ်, ပှၤတၢ်ဖးသိတဒုဖဲန့ၣ်တဒုနၤ တၢ်တဲဝဲကဲဝဲဒၣ်တၢ်နါနၤဧၢ နတၢ်ဝံတၢ်နါန့ၣ်, ပှၤငွဲၣ်လိာ်ဝဲဖဲန့ၣ်, တဘျီန့ၣ် သုသ့ၣ်ဖဲန့ၣ်သၢဂၤန့ၣ်ထံၣ်ဝဲလံဧၢ, ဝဲ, လၢန့ၣ်လၢန့ၣ်လၢန့ၣ်, ပှၤတဘျီန့ၣ် သုသ့ၣ်သၢဂၤန့ၣ်ဂ့ၤန့ၣ် တၢ်မၤသးလၢဖးဘံၣ်ခိၣ်ဒုးကွၢ်ကၠိဝဲတဖျါဘၣ်, ဘၣ်ဆၣ်သနာ်က့ပှၤခးကျိကနၣ်လၢအဟၢန့ၣ်န့ၣ် နဖးလံကျိန့ၣ်, သ့ၣ်ညါဝဲလၢပှၤခးကျိန့ၣ် ဖးဘံၣ်ခိၣ်လီၤ. ဘၣ်မနုၤအဃိလဲၣ် တၢ်ကျိန့ၣ် တၢ်လၢအပိာ်က့ၤကနၣ်ဝဲန့ၣ်, တယာ်ဝဲဘၣ်လီၤ. ဘၣ်ဒီးပကၠီဖးဘံၣ်ခိၣ်လီၤ. တဘျီန့ၣ် ကွၢ်ဃီၤလၢတၢ်ကပၤန့ၣ်, နထံၣ်ဝဲတၢ်ဖးသူဖဲန့ၣ်ဒုးကိးပသူငွဲၣ်လိာ်န့ၣ်, နတၢ်တဲကဲခွါဧၢတံၤဧၢ, ခးမ့ၢ်ကျ့, တဘျီန့ၣ် သုသ့ၣ်န့ၣ်ဂီၢ်ကျိဖဲန့ၣ်သၢခိၣ်နၤ လိၤလံဧါ, လိၤလံတထံၣ်န့ၣ်, အသုသ့ၣ်သၢဂၤခွဲးဃီန့ၣ် ကျိပီဒီးဖဲန့ၣ်သၢထံၣ်လံနၤဧၢနၤ. ဒီးတုၤလၢကျိပီဒီးဖဲန့ၣ်သၢထံၣ်တဘျီဃီန့ၣ်, နဘၣ်ဃးလၢတၢ်ဖးသီတဒုန့ၣ် တၢ်တဲဝဲရံလီၤအီထီခိၣ်ဖဲန့ၣ်ဘိန့ၣ်, ဝ့ၢ်ငွဲၣ်လိာ်လၢဟီၣ်ခိၣ်လီၤလံ, တဘျီဖိန့ၣ်ကိးပသူဝဲဖဲန့ၣ်, ဖးဘံၣ်ခိၣ်န့ၣ်တံၢ်လီၤကျိဝံၤန့ၣ်, နဟဲက့ၤစံၣ်ညါမးသူ သူသူနၤ တဘျီန့ၣ်သုသ့ၣ်ထံၣ်ဝဲလံ. အကွၢ်ဒုးဖးဘံၣ်ခိၣ်နၤတၢ်စံၣ်ပှဲၤတၢ် လဲၤမးသူသူသူန့ၣ်, တၢ်အုးလၢဟဲက့ၤစံၣ်တၢ်အုးလီၤဖဲစံကွီၢ်ပူၤန့ၣ်, ဖးဘံၣ်ခိၣ်ကွၢ်ဝဲအ တၢ်တဒုဟဲခီခူသူၣ်တၢ်လၢစံကွီၢ်ချၢမ့ၢ်, ဘၣ်ဒီးကဟဲထဲဒီးကဟဲမၤတၢ်တစိၢ်စိၢ်နၤတၢ်တဒု, ပှၤဖးပျဲၢ်ကွၢ်ဝဲတၢ်တဒုဆူၣ်ဖးထီပၠီ ပှၤနၢပှၢ်မၤကဒၢဒၢကဒၢဒၢနၤ, ဖးပျဲၢ်ကွၢ်ဒီး, နတၢ်တဒုဒုး, မၤပိာ်လၢတၢ်မုၢ်ဃၢ်နါပိာ်မုၢ်တၢ်တဒု, တၢ်ဝဲ, တဘျီန့ၣ် ဖးပျဲၢ်ကိးကၠီဝဲ ပုၢ်ဒ့, ဝဲခွါ, တဝီသးပှၢ်, ဖျီ, သုဘၣ်မံမံဧါ, ဘၣ်နီတမံၤဘၣ် ဘၣ်နီတမံၤဘၣ်, ဖါတံၢ်မိၤဆိတၢ်ကပၤ အ့ၣ် ဝ့ၢ်ဖိဒိၣ်လံကျိ, ပှၤတဂၤအံၤ မ့ၢ်ဖးဘံၣ်ခိၣ်ဧါ, ဘၣ်ခးစၢ်ကွၢ် ဖးဘံၣ်ခိၣ်ကဒဲခိၣ်သးခုဒီး တၢ်တီဖါတံၢ်, ပှၤတဂၤန့ၣ်ကဲဖးဘံၣ်ခိၣ်လီၤ. ဒီးဖိဒိၣ်ကဲဖးဘံၣ်ခိၣ်နသ့ၣ်ညါဒ်လဲၣ်, မုၢ်ဂီၤနတဲကယဲၢ်မ့ၢ်တၢ်မ့ၢ်ဟဲခးခဲလၢာ်ဒီး, ယတဲနၤန့ၣ် အမ့ၢ်ဖးဘံၣ်ခိၣ်လီၤ. အ့ၣ် ကနၣ်, တဘျီန့ၣ်ဖးဘံၣ်ခိၣ်န့ၣ် ဟဲက့ၤနၤ ဟဲက့ၤလီၤဒီး ပှၤတၢ်တဲဝဲဆ့ကူဆ့ကၤန့ၣ် ဆ့ကၤန့ၣ်ညၣ်သံမးဖဲန့ၣ် အိၣ်မးခံကွ့သၢကွ့နၤ အီၣ်ဝဲတဘျီန့ၣ်, ဖးဘံၣ်ခိၣ်န့ၣ်, နကစၢ်ဆ့ၣ်နီၤထံသးအီထံဃဲဃဲနၤ, အီၣ်ဝဲတဘျီန့ၣ် ဖးပျဲၢ်ခီ, တနၤပှၤတမံဘၣ် တၢ်တနၤညါန့ၣ် တမံနီတဂၤဘၣ် မံစူၣ်မံခ့တသ့ဘၣ်နၤဧၢ, ဖးဘံၣ်ခိၣ်သ့ၣ်ညါလၢတၢ်ကကဲထီၣ်သးန့ၣ်, အီၣ်တဘျီန့ၣ် ပှၤသုသ့ၣ်န့ၣ် ခီ, ခီ, ခီဒီး တၢ်တၢ်ခိၣ်တၢ်ဃၢန့ၣ် တၢ်အိၣ်ညါမးဘှ့ၣ်ယုၢ်, လၢထိၣ်ဖိတပှ့ၤ လံာ်ဖိတပှ့ၤ တၢ်ထိၣ်တကီတၢ်ဖိလံၤဖိဃၢ်တၢ်တကီတၢ်နီတမံၤဘၣ်နၤ, တပျ့ၤ တပျ့ၤတပျ့ၤန့ၣ်တုၤမးလၢမုၢ်ဘူးကဝါထီၣ်ဖဲန့ၣ်, မ့ၢ်တဲလၢသဝီပူၤဒီး ထိၣ်ဂံၢ်အိၣ် ထိၣ်အိၣ်ဆၣ်အိၣ်လံ. ပှၤဆၣ်ဖိကီၢ်ဖိန့ၣ် ကိးဒီးမၤကဒၢဒၢ ကဒၢဒၢနၤ, တဘျီန့ၣ်တဘ့ၣ်အဖိန့ၣ်, လၢတၢ်အီၣ်လၣ်န့ၣ် ပှၤဟဲထီၣ်တၢ်ဟဲထီၣ်တခါန့ၣ် ဟဲထီၣ်မးဃီဃါ ဃီဃါနၤ, ဟဲထီၣ်ဘူးထီၣ်ဘူးထီၣ်, တုၤလၢတၢ်ပာ်အၢထီၣ်ဒံး သုသ့ၣ်ကွၢ်ဒီးအထံၣ်လၢပၢ်ပိာ်မုၣ်ပှၢ်တဂၤ, ထံၣ်လၢပၢ်ပိာ်မုၣ်ပှၢ်န့ၣ် သးဒီးဆ့မိၢ်သူတဘ့ၣ်, အတၢ်ထံၣ်ကၠီသုသ့ၣ်နၤ, ဝဲဖိဒိၣ်, ဖိဒိၣ်, ဒိၣ်ဖု, ဝဲဒီးသုမၤလၢလ့ကအီၣ်လၢလ့ဟီ, သုကဲပှၤတမှံၤမဟါကီးတရၢန့ၣ်မ့ၢ်ဧါ. တဘျီန့ၣ် ဖးဘံၣ်ခိၣ်န့ၣ် ပှၤတၢ်တဲနၤန့ၣ် တၢ်ဘၣ်ကဒီးလၢလ့တကီလၢ်န့ၣ် ကလံၤလဲၤဝးလီၤဖဲန့ၣ် နၢမးလၢဘီၣ်သိၣ်ကၠိန့ၣ် ဟုဟုနၤ, ဖးဘံၣ်ခိၣ်န့ၣ်, ကဲဖုဒ့, ကၠီကတိၢ်တၢ်တဒုဒံး, ကၠီကတိၢ်တၢ်ပိာ်မုၣ်ပှၢ်ဂၤနီၤ, အန့ၣ်, ကၠီတိၢ်မ့ၢ်တသံဘၣ်ဒ်နသုကွၢ်ကျဲကဒါက့ၤ တဘျီန့ၣ် ဖးဘံၣ်ခိၣ်တသဲဘၣ်, တၢ်ပိာ်မုၣ်ပှၢ်တဂၤန့ၣ် တဲဒီးတဲတဲတဲဒၣ်ဖဲန့ၣ် နဝံဒီးကုတဒုယ့ၣ် ဘၣ်ဒီးကလဲၤလၢခုးလၢသံအသ့ၣ်ညါဘၣ်, နဖးဘံၣ်ခိၣ်ဆိကမိၣ်တၢ်လၢအသးပူၤ, နကလဲၤလၢခုးလၢသံဒီးလံ, မုၢ်ပှၢ်တဘိအံၤ တၢ်တတီၤအံၤတထံၣ်ကျဲထံၣ်ကျါ, ပထံၣ်ပှၤခုးပှၤလီၢ်ပှၤခုးအိၣ်လၢ ဘၣ်ခီပၤန့ၣ် ဟဲထီၣ်ကျဲတလိၤဧါ တၢ်ပိာ်မုၣ်ပှၢ်တဘိန့ၣ် တဲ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  အလၢတပာ်သးန့ၣ် ဖးဘံၣ်ခိၣ်ဂီၢ်ကျိန့ၣ် ခိးဝဲဃီတထံၣ်န့ၣ် ကျိပအိၣ်ဒီးကဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူလီၤကလၢာ်ဝါကလၢ်ဝဲလၢလ့ပူၤန့ၣ်, တဘျီန့ၣ်ဘၣ်ဃးလၢပှၤပိာ်မုၣ်ပှၢ်ဂၤန့ၣ် ပဖျီအီထီခိၣ်ဘၣ်လၢလီၢ်ခံဖဲန့ၣ် ဖူၣ်ဖူၣ်ဖဲန့ၣ် ခံကုာ်နီၣ် ပပကီပာ်သးဝဲဖဲန့ၣ်ထံၣ်န့ၣ် ကဲထီၣ်ဝဲဘီၣ်သိၣ်ဖးကရဲၣ်တဒုနၤ လိၤကဲထီၣ်သးလၢပှၤပိာ်မုၣ်ပှၢ်န့ၣ်, ပှၤအံၤ တဘျီန့ၣ်ပှၤရံး တၢ်ပကီပာ်သူလီၤပာ်တီၤဖဲန့ၣ်တဘ့ၣ်အပူၤဒီး, အိ ညါဘၣ်ဖဲန့ၣ်ဆိၣ်ထီၣ်ကျီန့ၣ်, တဘျီန့ၣ်ဖးဘံၣ်ခိၣ်န့ၣ်နံၤထီၣ်ကမူၣ်မူၣ်လီၤ, ကဲထီၣ်လံ, ကဲထီၣ်လံ, ပှၤဖးပျဲၢ်ဒွးလီၤဝဲယၤခီယၤခီအဘီၣ်သိၣ်ရံးဖဲခံဒုညါမုၢ်, ပှၤ ဘၣ်ပိာ်နၤ ဘီၣ်သိၣ်ရံးခံဒုဒီးတၢ်နါတဒုဒု ဘၣ်မဲာ်လီၤ, တဘျီန့ၣ်အိၣ်ဝဲဒီးတုၤလၢမုၢ်ဝါဒီးန့ၣ် နတုၤလၢမုၢ်ဝါတဘျီန့ၣ်, ပှၤဖးဘံၣ်ခိၣ်န့ၣ် တၢ်ဂၢၢ်ထၢၣ်တၢ်မၤအီၣ်မၤအီၣ်မ့ၢ်အီထံဝံၤန့ၣ်, တဘျီန့ၣ်အသုသ့ၣ်န့ၣ် တၢ်တဲဝဲစဲးလဲၤကဒီးဆူညါန့ၣ် ထီၣ်ဝဲလၢလ့ကဒီခိၣ်န့ၣ်, ပှၤဖးဘံၣ်ခိၣ်ထီၣ်ဝဲတုၤလၢလ့ကဒီခိၣ်န့ၣ် ကွၢ်ဒီးပှၤထံၣ်မးဒီးပှၤကညီခီလီၤန့ၣ်, ထံၣ်ဒီးဘီၣ်သိၣ်ခီလီၤက့ၤ, ပှၤဆိကမိၣ်ထီၣ်ဝဲလၢအသးပူၤ နဘၣ်ဒီးဖဲမနၤဒုး တၢ်ကဘၣ်ဟဲဆှၣ်ပှၤဖဲဒီး, ဝဲဒီးကွၢ်ဝဲပှၤကူပှၤကညီတရၢန့ၣ် အကဲဝဲဒုးကဲဝဲပှၤကညီလၢဘီၣ်သိၣ် ဂဲၤဘီၣ်သိၣ်တၢ်အူတၢ်ပီ, ပှၤဂဲၤဘီၣ်သိၣ်တၢ်အူတၢ်ပီတရၢဘၣ်ဒီး, အသရၣ်တဂၤန့ၣ်ဒုး ကမၤဝံနါထီၣ်တဘျီဃီလီၤ. မၤဒီးပာ်တဲဖုသရၣ်တဂၤန့ၣ်ဒုး နတမၤဝံမၤနါဘၣ်ဒုးတသ့ဘၣ် ကဘၣ်မၤဝဲတဘျီဃီလီၤ. အနီၢ်ကီၢ်န့ၣ်လၢညါဖါတံၢ်တဝီသးပှၢ်နၢ်ဟူဝဲန့ၣ်အိၣ်တဂၤလီၤ. တၢ်မ့ၢ်သးတၢ်န့ၣ်အိၣ်ခံဂၤနီၤဧၢ, ဘၣ်ဃးလၢကျဲတၢ်အူတၢ်ပီဖးန့ၣ်န့ၣ်, တၢ်မ့ၢ်သးဖးဘံၣ်ခိၣ်စ့အီၤတဂၤလံ, အိၣ်တ့ၢ်ဒံးလၢအသးပှၢ်တဂၤနီၤ. တဘျီန့ၣ်တၢ်တဲဝဲဒၣ်လၢ ဖုသးပှၢ်ကဒီးတဂၤန့ၣ် နအပှၤန့ၣ်ပှၤ, နတၢ်တဟဲက့ၤလၢၤဘၣ်လီၤဒုး အဝဲသ့ၣ်ညါဝဲနၤဧၢ, မၢလီၤဝဲလၢပှၤလဲၤကွၢ်စူၣ်ဝဲန့ၣ်, အပှၤခဲလၢာ်ခဲဆ့န့ၣ် အိၣ်တ့ၢ်က့ၤလွံၢ်ဂၤလီၤ တၢ်တဲဝဲ. ပှၤခဲလၢာ်ခဲဆ့အိၣ်တ့ၢ်က့ၤလွံၢ်ဂၤဒီးအကစၢ်န့ၣ်, နပှၤဖုသးပှၢ်နပှၤဝံၤတၢ်တကျီၢ်ညါမးထါဒုး အ့ဟ့ ငါအ့မလၢ်, ပှၤတရၢဒုး နမ့ၢ်ပှၤဃးဃ့ညီနၤ, တဘျီန့ၣ်ဖုသးပှၢ်န့ၣ် လၢဂီၤနီၢ်ကုာ်လီၤ. ဖးပျဲၢ်ထးအုးထီၣ်ဝဲပနၢ်တၢ်ဂီၤဖိတဒုနၤ, ပနၢ်ဖးသူဖးစူၤနၢၤနၢၤကြဲးကြၢး, ဖးပျဲၢ်ရူးထီၣ်ဝဲတၢ်အူတၢ်ပီနံၤနူ, နံၤနူနံၤနူနံၤနူအူလၢအူဖး, ကိးယံာ်ထီၣ်ဝဲလၢအမဲာ်ညါန့ၣ် တၢ်ကဲထီၣ်မးပနၢ်ဖးသူပျိတဒုနၤ အကပၤန့ၣ်အ့ကွဲလဲၤမးဘီဘီဘီ ကဲဖိခွါ, ဖးပနၢ်, အအံၤန့ၣ်နက့ၤကဒါက့ၤလၢ လီၢ်ခံနက့ၤပျၢ်ကျဲန့ၣ် တၢ်လူၤခိၣ်လ့ကဒီခိၣ်န့ၣ် နကထံၣ်ပှၤဟဲဖဲန့ၣ်တဖှဲး, နပှၤဟဲဖဲန့ၣ်တဖှဲးန့ၣ်, ဟဲမ့ၢ်တၢ်အုးလီၤဖဲန့ၣ် ကျဲဖးဒ့တချုးနုာ်လီၤပှၢ်ဖးဒိၣ်ပူၤဘၣ်န့ၣ် ဘျၢၣ်တထံၣ်, မ့ၢ်သံအမ့ၢ်မူအလိၣ်ဒွးဘၣ် ဘျၢၣ်ဆဲးခူၣ်မ့ၢ်နၢ ပှၤတဘျီန့ၣ်တၢ်တဲဝဲဒၣ် မ့မ့ၢ်လၢ ဖးဘံၣ်ခိၣ်န့ၣ် လီၤဝဲလၢတၢ်မဲာ်ညါနၤဧၢ, နဝဲပီလီၤဝဲဒၣ်, ပီဝဲဒၣ်လ့ဒီခိၣ်န့ၣ်, ပှၤလ့ဒီခိၣ်န့ၣ် ကဲဝဲတၢ်ပၢခိၣ်လီၤ. ပှၤတချုးလၢလဲၤဝဲကတုၤလၢပှၤဖးဒိၣ်န့ၣ် တၢ်တဲဝဲကဘၣ်လဲၤပိာ်ဝဲလ့ဒီခိၣ်န့ၣ် အိၣ်တစဲးဖိ, ဘၣ်မနုၤဃိလဲၣ် ကဘၣ်လီၤဝဲကစၢၢ်တစဲးဖိဒံးမးလီၤ. တဘျီန့ၣ် ဖးပျဲၢ်လွဲ လွဲ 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 တၢ်န့ၣ်တၢ်တဲဝဲပှၤမုၢ်ထူၣ်ညီက့ၤနၤ, တုၤလၢမုၢ်ထူၣ်လံတကံန့ၣ် တၢ်တဲဝဲပှၤ လဲၤဝဲတုၤလီၤလၢတၢ်ခီၣ်ထံးန့ၣ် ကခီဂီၤဝဲထံကျိလီၤ. ထံကျိဖိဖဲန့ၣ်တဘိ, ထံကျိဖိတဘိန့ၣ် ပှၤထံဆံနိဆံ, အသုသ့ၣ်န့ၣ် လဲၤပျၢ်မဲာ်ပျၢ်နါဝံၤန့ၣ် ဖးဘံၣ်ခိၣ်န့ၣ် အိၣ်ဘှံးစၢၤဝဲအသုသ့ၣ်ဖဲန့ၣ်တဘံၣ်အဖိ, အီထံအီနိဒၢးဒီးထံဒၢးဒီးနိဝံၤန့ၣ် လွဲကဒီးဆူညါနၤ လွဲလွဲတဘျီန့ၣ် တဘံၣ်အဖိန့ၣ် ကွၢ်ကၠိဝဲလၢတၢ်မဲာ်ညါန့ၣ် ပှၤဖးသူတဘ့ၣ်န့ၣ်ဖျါထီၣ်လံ. ဘၣ်ဆၣ်သနာ်က့န့ၣ် ဖးဘံၣ်ခိၣ်န့ၣ် ဟ့ၣ်တၢ်ဒီပတုာ်ပတုာ်, ပှၤဖးဘံၣ်ခိၣ်န့ၣ်ကနၣ်တၢ်ယၤခီယၤခီ အဝဲတူၢ်ဘၣ်ဝဲလၢ နီၢ်ပလၢၢ်ဘၣ်ဝဲလၢ ပှၤဂဲၤတၢ်အူတၢ်ပီကၠိပှၤခိးလီၤပာ်အခိၣ်နၢ်ဧၢ, ကဲကဲတၢ်ဒီးဖါတံၢ်သ့ၣ်, ခွါ, ဖုဒဲတဝီသးပှၢ်, နစုစၢဂၤအံၤန့ၣ်, ဟးလၢယလီၢ်ခံနီၤ ဟးကၠီၤကၠိဒီးယၤမ့ၢ်ယံာ်တကဲးဖိနီၤ. တဘျီန့ၣ် ပှၤဖးဘံၣ်ခိၣ်န့ၣ်လဲၤဝဲလၢတၢ်မဲာ်ညါနၤ, ကဲတၢ်ခိၣ်ဒုးကဘၣ်လၢာ်လၢတၢ်မဲာ်ညါသ့, အဝဲန့ၣ်ပှၤကိးလၢဂုာ်လံဒီး နပှၤကိးဝဲခိၣ်လၢအဂ့ၤ, သရၣ်လၢအဂ့ၤ. ပှၤဘျီန့ၣ် ဖးဘံၣ်ခိၣ်န့ၣ်လဲၤဝဲကယီယီ ကယီယီ ကယီယီ တၢ်တဟဲဘၣ်ဝဲနီတဘျီဘၣ်အဃိန့ၣ် ဘၣ်လဲၤဝဲကယီကယီန့ၣ်, ဖးပျဲၢ်လဲၤ လဲၤလဲၤပၢ်အတၢ်န့ၣ်အိၣ်ဒီးသ့ၣ်ဖးသူသ့ၣ်ဖးဒိၣ်ဖဲန့ၣ်တခိၣ်နၤ တၢ်တဲဝဲကဲဝဲချၢၣ်ကန့ၣ်ဧါသ့ နသ့ၣ်တခိၣ်န့ၣ်, တဘျီန့ၣ် ပှၢ်လၢဖးဘံၣ်ခိၣ်န့ၣ် လဲၤဝဲဘူးထီၣ်လၢအခီၣ်ထံးန့ၣ်, ဖဲန့ၣ်သ့ၣ်ခိၣ်န့ၣ် အကပၤန့ၣ် တၢ်တလၢသတူၢ်ကလာ်န့ၣ် တၢ်ပာ်အၢထီၣ်လၢပနၢ်ဖးသူန့ၣ် ကဲညါမးဖးဘံၣ်ခိၣ်သးန့ၣ်ပှၤန့ၣ် တူၢ်လၢနၢၤန့ၣ်, ဘၣ်ဒီးပနၢ်တဒုန့ၣ် အဝဲခီလီၤဘၣ်တၢ်ဖးယံာ်လံ ဘၣ်ဒီးတၢ်တဒုန့ၣ် နလၢဖးဘံၣ်ခိၣ်န့ၣ်န့ၣ်, ဖးဘံၣ်ခိၣ်န့ၣ် ပှၤပဖျါညါမး ဝါ ဖျါမးထံန့ၣ်, ခံကုာ်သၢကုာ်လွံၢ်ကုာ်ဃုကုာ်ဃိးကုာ်နၤဧၢ, ဝါဖျါဖဲန့ၣ် ရံးဘျံးယိအီထီၣ်ခိၣ်ချံမးဖဲန့ၣ် ခံဝီသၢဝီနၤ, အိၣ်သုသ့ၣ်န့ၣ်ထံၣ်လၢပနၢ်ဖးတံၢ်ဒု, ဒီးပနၢ်ဒုဟဲကျဲဖျီ, ဖးဘံၣ်ခိၣ်န့ၣ်ဂၢၢ်ဒီးနတပျုၢ်လီၤညါမးသးန့ၣ် ပှၤဖူဖူဖူ ဖးဘံၣ်ခိၣ်န့ၣ်နီၤ ဖုသးပှၢ်တဒု နမၤတၢ်လၢအကစၢ်တဘူၣ်လီၤဒုး, မၢလီၤလၢအပျဲၢ်ဘၣ်, ဟဲလီၤဃီ, တဘျီန့ၣ်ဖးဘံၣ်ခိၣ်န့ၣ်တဲဖုဒဲ, နကၠီန့ၣ်ကၠီထၢၣ်တကဲးဖိ, ဟ့ၣ်လီၤဝဲဒၣ်ဖးလံကျိန့ၣ်, အဖးဘံၣ်ခိၣ်န့ၣ်ဟ့ၣ်လီၤဝဲအထၢၣ်မီၤကျိဝးန့ၣ်, အဖးပျဲၢ်ထုးထီၣ်လၢဒီတဘ့ၣ်နၤ, ဒီးတၢ်တဲအီၤခွါ, ဒီးကၠီ, ဒီးနဲနကမၤလၢဖဲလဲၣ် ပနၢ်ပကခးလၢကျိသ့ တၢ်တဒုတလိၣ်ခးလၢကျိချံ ပှၤသးလိာ်ချံဘၣ်, လၢဂီၤကျိ, လၢဂီၤကျိချံ တကမၤလၢဒီတထံၣ်, တဘျီန့ၣ်ဖးဘံၣ်ခိၣ်လဲၤဃီၤကံညါ ကၠူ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 န့ၣ် ပှၤလဲၤဃီၤန့ၣ် ပၢ်သုသ့ၣ်သၢဂၤန့ၣ် ကွၢ်ဝဲတၢ်ကွၢ်ထွဲဝဲခံလဲၤသူသူသူန့ၣ်, အတဘျီန့ၣ်ဖးဘံၣ်ခိၣ်ဝၤဃီထဲဝဲဒီးပနၢ်တဒုန့ၣ် ပှၤပနၢ်တဒုန့ၣ်ခံခိၣ်လံနၤဧၢ ပှၤမ့ၢ်ဘၣ်ဃးလၢတဝီသးပှၢ်ဒီးဖါတံၢ်မိၤဆိန့ၣ်ကွၢ်ဒီး, နမ့ၢ်ပှၤတဂၤဒုး, ကဲမိၤဆိဒုးတမ့ၢ်မိၤဆိမုၢ်ဆ့ၣ်မုၢ်ဂီၤ မိၤဆိကလီကလးဘၣ်, မိၤဆိပှၤသံနတၢ်မံၤကဲန့ၣ်န့ၣ်, နကွၢ်န့ၣ် ပနၢ်န့ၣ်ဘျၢၣ်ဖးဘံၣ်ခိၣ်န့ၣ်ဘၣ်ဖူဖူနၤ တဘၣ်တၢ်နီတမံၤဘၣ်နၤ, ဖးဘံၣ်ခိၣ်န့ၣ်ဆဲးဝဲပနၢ်တဒုန့ၣ်, နတမ့ၢ်လၢဒီမုၢ်ဆ့ၣ်မုၢ်ဂီၤဘၣ် ဒီတၢ်အူတၢ်ပီနၤဧၢ နဆဲးဝဲထံၣ်အါထံၣ်အါန့ၣ်, ကိးဖဲန့ၣ်တခီနၣ်ရံၣ်တီၢ်ပူၤလဲၣ်, ပှၤပနၢ်တဒုန့ၣ်ရံးလီၤမးဖဲန့ၣ်ဘူၣ်, ပနၢ်တဒုန့ၣ်ပှၤသ့ၣ်ညါလီၤသးလၢကသံန့ၣ်, ပနၢ်တဒုန့ၣ်ပမၤဒီးမး ဝါ, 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 အဝဲတမ့ၢ် Sakura Story ဘီကဲပနၢ်ဘၣ်နီၤ, အဝဲကဲလိပှၤပနၢ်ဖံ, ယဲယကဲလိတၢ်မုာ်ယါဒီး အဘၣ်သးကဲလိမးလၢဆူယဲၢ်မီၤတၢ်ဒ်လဲၣ်သ့ၣ်ညါဘၣ်, ပှၤတဘျီဒ်န့ၣ် နပနၢ်တဒုန့ၣ်ရံးလီၤန့ၣ်, ပှၤတၢ်တတဲာ်မးခီၣ်ထုး ထုးဖဲန့ၣ်တဘျီဖိ, လၢမဲာ်ဘံၣ်လီၤကဒၢခံန့ၣ် ပအိၣ်ဒီးညါမးထူ, ဖးဘံၣ်ခိၣ်ကွၢ်လီၤ, ထံၣ်လၢတၢ်ဂီၤဖိတဒုန့ၣ်တၢ်လီၤတဲာ်မးဖဲန့ၣ်, ကးတူာ်မးဖဲန့ၣ်ခံကုာ်, ဖးဘံၣ်ခိၣ်ပှၤ ကတဲလံနၤဧၢ, ယၤဒုးပှၤဖးန့ၣ်နၤ မ့ၢ်ဖုသးပှၢ်ဂၤဒုး တပျၢ်စုပျၢ်ခီၣ်နီတစဲးဘၣ်, ဖးပျဲၢ်ကိးကၠိဝဲဖုဒ့, ဟဲအီၤ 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 ပနၢ်ဒုးရံးလီၤလံ, ပှၤသုသ့ၣ်လဲၤတုၤလီၤဒုး, ဒီး ကၠီ ဖိဒိၣ် ပနၢ်ဒုးလဲၤအိၣ်ဖျိး, ဖးဘံၣ်ခိၣ်န့ၣ်ဘၣ်စ့ပျီဟးတၢ်တကဲဝဲနၤန့ၣ် ပှၤဂဲၤတၢ်အူတၢ်ပီနၤဧၢ တၢ်တရၢန့ၣ်, ကဲထီၣ်သးလၢတၢ်အူတၢ်ပီလီၤ, မၤန့ၢ်ဝဲသ့ၣ်ဖိဝၣ်ဖိ မၤန့ၢ်ဝဲတၢ်ဂ့ၢ်တၢ်န့ၣ်န့ၣ် ဒုးကဲထီၣ်ဝဲလၢပနၢ်တၢ်ဂီၤဖိလီၤ. သုသ့ၣ်န့ၣ် ပှၤတၢ်ကါန့ၣ်ထံၣ်ဘၣ်နီတဘျီဘၣ်, ပအိးထီၣ်ဝဲဖးဘံၣ်ခိၣ်ခံန့ၣ်လဲၤ, တၢ်လွဲၢ်လွဲၢ်တတီၤဖိဒီးတုၤလီၤလၢပှၢ်ဖးဒိၣ်ပှၢ်ဖးသူတဘ့ၣ်န့ၣ်အပူၤန့ၣ် ယီၤလီၤဝဲဒၣ် တၢ်တဲဝဲပှၢ်တဘ့ၣ်န့ၣ် အကစူၤတအိၣ်အကစၢ်တအိၣ်ဘၣ်, ကဲဝဲဒၣ်ပှၢ်မုၢ်ဆ့ၣ်မုၢ်ဂီၤလီၤ, ဘၣ်ဆၣ်သနာ်က့ဒီး ကဲဝဲဒၣ်ပှၢ်တဘ့ၣ်လၢလီၢ်ကဟုကညီၢ်မး နမ့ၢ်ကဲ ပှၤကညီလၢပှၤသွံၣ်ကၢ်ထံကၢ်တၢ်လီၢ်ကၢ်န့ၣ် နလဲၤတဘူၣ်ဘၣ်တၢ်တဲဝဲ, နလဲၤဒီးနပျံၤတၢ်လီၤ. ပှၤတဘျီန့ၣ် ပှၤသုသ့ၣ်န့ၣ် လွဲၢ်လွဲၢ်လွဲၢ် ပှၤမ့မ့ၢ်လၢဖုသးပှၢ်တဂၤဒီးအပျဲၢ်ဖဲန့ၣ် တၢ်ခံဂၤသၢဂၤန့ၣ်, သၢဂၤလွံၢ်ဂၤန့ၣ် ပှၤစံးလံနၤဧၢ ပျံၤဝဲဖးဘံၣ်ခိၣ်ယနၤ, ဝါ, စံးဒီးစံး စံး စံး စံး, တၢ်တိဝဲလၢကစၢၢ်ဖးဒိၣ်ဖဲန့ၣ်ခံဖျၢၣ်နၤ, အကဲဝဲပှၢ်ဒုးပှၢ်တဘ့ၣ်ဃီလီၤ. နကစၢၢ်ဖးဒိၣ်ဖဲန့ၣ်ခံဖျၢၣ်လီၤဒ်န့ၣ်, အမဲာ်ညါန့ၣ်အိၣ်ဒီးလ့ဖးဒိၣ်ဖဲန့ၣ်တလ့လီၤဒုးအါ, ပှၤဖုသးပှၢ်န့ၣ်ကွၢ်ဒီးအါအါ, ပှၤဟဲစံၣ်ကျဲကမၤမုၢ်, ကလၤကျီမံသံထီမံ, ပှၤဖုသးပှၢ်န့ၣ် ပဝံၤတၢ်, ဝ့ၢ်တၢ်တီဒီးဖျဲးဖုလံ. ဒီးကစၢၢ်ဒီးကစၢၢ်အအိၣ်ကဲပူၤခံဖျၢၣ်ခံဖျၢၣ်ကဲဘၣ်ထံၣ်ဘၣ်နီတဘျီလဲၣ်. မ့ၢ်တဲလၢညါဖိသၣ်ခွါခါအိၣ်ဒံးဒီးဖံန့ၣ် ထံၣ်ဘၣ်ဒံးကစၢၢ်ခံဖျၢၣ်, လၢကစၢၢ်ခံဖျၢၣ်ဖးလၢ်အကပၤအမဲာ်ညါအိၣ်ဒီးလ့ခါအံၤ တၢ်တဲပထီၣ်ဘၣ်သ့ဝဲလဲၣ်. နဖုသးပှၢ်နာ်က့ ပှၤကညီတၢ်အူတၢ်ပီဖးန့ၣ်, ဒၣ်ဝဲ တလိၣ်ဘၣ်. ဖုသးပှၢ်န့ၣ် ဖှူန့ၢ်ဝဲသ့ၣ်လၢဘီတၢ်, ဖုသးပှၢ်န့ၣ် ဖှူန့ၢ်ဝဲသ့ၣ်လၢဘီန့ၣ် ဖးပျဲၢ်ရူၢ်န့ၣ်ညါတၢ်အူတၢ်ပီနံၤနူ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 ဖဲန့ၣ်တဘျီဖိန့ၣ် နသ့ၣ်လၢဘီန့ၣ် အဝဲဖှံလီၤဝဲလၢအမဲာ်ညါန့ၣ်, ဖးပျဲၢ်ပမၤထီၣ်ဝဲသ့ၣ်လၢဘီအူဖီအူဖီ, ဖှံလီၤကဲလ့ဒိၣ်လ့ထီန့ၣ်, တဲဒၣ် ဖးဘံၣ်ခိၣ်လူၤတဂ့ၤအီၤ, နမ့ၢ်လူၤနကျဲကကီန့ၣ်, ပှၤဖးပျဲၢ်ဒိလီၤလၢထါတဖျၢၣ်န့ၣ်, ဘၣ်ဒိပၠးကဒီးသီတဝီနၤဧၢ, ထါတဖျၢၣ်ကဲဝဲထါမုာ် ဖးပျဲၢ်ဖှူလီၤဝဲသ့ၣ်လၢဘီ ပှၢ်ဖီညါသံအကူဝံၤလီၤဝဲလၢအမဲာ်ညါန့ၣ်, အတၢ်ကဲထီၣ်ဝဲလ့ဒၣ် ကဲဝဲဒ်သိးလၢ ပှၤမၤတၢ်ဘၣ်မဲာ်ညါန့ၣ်မး ပှၤမၤကဒၢပှၤမဲာ်, ဖးပျဲၢ်မၤထီၣ်ဝဲသ့ၣ်လၢဘီအူဖီအူဖီ, ဖှံလီၤကဲလ့ဒိၣ်လ့ထီ, ဖးဘံၣ်ခိၣ်လူၤတဂ့ၤအီၤ, နမ့ၢ်လူၤနကျဲကကီန့ၣ်, ဝဲန့ၣ်ထါတဖျၢၣ်န့ၣ်ထါမုာ်နီၤ, ပှၤဘျီန့ၣ် ဖုသးပှၢ်န့ၣ် တၢ်လဲၤဝဲကဒၢ ထီၣ်ဝဲလၢထါတကပၤန့ၣ် တၢ်မ့ၢ်သးထီၣ်ဝဲတပာ်ဘၣ်, ထီၣ်ဝဲဖဲန့ၣ်ကယီယီကယီယီန့ၣ်, တတီၤဖိဒီးဖးဘံၣ်ခိၣ်န့ၣ် ဟဲတုၤက့ၤနီၤ, ပှၤဖးဘံၣ်ခိၣ်ဟဲတုၤန့ၣ်ကွၢ်ဒီး နလ့ဝဲဒုးတမ့ၢ်လၢလ့နီၢ်မၢကဲထီၣ်သးမုၢ်ဆ့ၣ်မုၢ်ဂီၤဘၣ်. ဖးဘံၣ်ခိၣ်န့ၣ် ဖးပျဲၢ်ရူၢ်ဒီးဝဲတၢ်အူတၢ်ပီနံၤနူနံၤနူ ပှၤမ့ၢ်ဖှံဝဲဟီၣ်ခိၣ်ဖှံဝဲဖှံဝီဝဲသ့ၣ်ညါဘၣ်နၤ, မၤဝဲတၢ်န့ၣ် ပှၤတၢ်တဲဝဲတၢ်လၢတၢ်အူတၢ်ပီတကီကီ တၢ်အူတၢ်ပီနကဃဲၤလီၤကဒုး တမ့ၢ်တၢ်ညီက့ၤဘၣ်နၤဧၢ, တလီၤဆီဒီးတၢ်တဲဝဲပှၤ သးပ့ၤနီၣ်ပှၤဖိ email password နဘၣ်လဲၤတူၢ်အတၢ်န့ၣ်ကီက့ၤနၤဧၢ, နဖးဘံၣ်ခိၣ်န့ၣ် ဖးပျဲၢ်ဃဲၤလီၤဝဲန့ၣ်တုၤလၢမုၢ်ဘၣ်လီၤန့ၣ် ဃဲၤလီၤဝဲန့ၢ်သဝး, တုၤလၢဃဲၤလီၤဝဲန့ၢ်သဝးန့ၣ် ကွၢ်ဝဲအါအါ, နီတဘျီဧါ လ့မုၢ်လ့ထီကျါတၢ်လီၤမၢ်လၢာ်ကၠီ, ကွၢ်ကၠိဝဲလၢ တၢ်ဒီခိၣ်လၢထါတကပၤဒီး နဖုသးပှၢ်ဖဲန့ၣ်တဂၤဒီး ကဘၣ်ထီၣ်တၢ်ကျဲဖဲန့ၣ်လီၤ. တၢ်လီၢ်လၢအဂုၤအဂၤလဲၤဝဲတသ့က့ၤဝဲတသ့ဘၣ်, ကဘၣ်ထီၣ်တၢ်ဖဲန့ၣ်လီၤ. တဘျီန့ၣ်ဖးဘံၣ်ခိၣ်န့ၣ် ကနၣ်ဝဲတလိၤညါဘၣ်, မ့ၢ်တလူၤဘၣ်ဒီး ကျဲဒ့ယံာ်ဒ့ယံာ်တၢ်လီၤ. ကဲတၢ်ဒီးဖါတံၢ်ဧၢ, မၤဆူၣ်ထီၣ်ဂ့ၤတကဲး ပကတပျုာ်ဒီးကစၢၢ်ဖးထီဖျၢၣ်န့ၣ် တဘျီန့ၣ်အသုသ့ၣ်န့ၣ် ပထီၣ်တဖှီၣ်ထီၣ်ဝဲတၢ်တတီၤန့ၣ် တၢ်တဲဝဲတၢ်ဘံကဒီးက့ၤနၤကစၢၢ်န့ၣ်, နကစၢၢ်ဘံခွ့န့ၣ်, အသုသ့ၣ်ထီၣ်တဖှီၣ်ဒီးထီၣ်တဖှီၣ်ထီၣ်တၢ်ဘှံးတၢ်တီၤသးကပၢၤဆူကနံၤခးလၢထံကီၢ်ဒီးပှၤကလုာ်ဂီၤ အါအါဘၣ်ဟ့ၣ်လီၤသးဧဲ, ထီၣ်ဒီးထီၣ် ထီၣ်ထီၣ်ဒီးထီၣ်ဝဲတုၤသဝးတၢ်တဲဝဲ တၢ်မုၢ်နၤတၢ်ခံ တုၤလၢထီၣ်ဝဲတုၤသဝးန့ၣ် ဖးဘံၣ်ခိၣ်န့ၣ်တဲဒၣ်ဒီးဖါတံၢ်ဧၢ, ပှၤဖုဒ့, ဒီးတဝီသးပှၢ် မၤလၢကလီၢ်ခံ မၤလၢကလီၢ်ခံ, ပှၤဖးဘံၣ်ခိၣ်န့ၣ်ဒီးကျိန့ၣ် လဲၤတၢ်မဲာ်ညါတမံၤတဂ့ၤဘၣ် ကလူၤမူသူဝဲလီၤ. တဘံၣ်အဖိနၤ လၢတၢ်မဲာ်ညါန့ၣ် အဝဲနၢ်ဟူလၢ ပာ်တဲတၢ်သီၣ်သၢဂၤန့ၣ် ပာ်တဲတၢ်ကလုၢ်သီၣ်လၢပှၤပိာ်မုၣ်န့ၣ်, ပှၤတဲတၢ်သီၣ်နံၤနူနံၤနူနံၤနူ သုသ့ၣ်န့ၣ်လဲၤကွၢ်ယၤခီယၤခီအါ, လဲၤတီဝဲဒၣ်တၢ်လၢသ့ၣ်ခီၣ်ထံးန့ၣ်ထံၣ်လၢပှၤပိာ်မုၣ်သၢဂၤန့ၣ် ပိာ်မုၣ်သၢဂၤန့ၣ် ပှၤသီၣ်ဝဲတၢ်ကူတၢ်ကၤန့ၣ် ဘၢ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  လၢန့ၣ်ဖးလံကျိထံၣ်ကိၢ်လိာ်လီၤလံနၤဧၢ နမ့ၢ်က့မုၢ်တိၢ်လီၤလၢသၢဂၤမုၢ်, ယကသံလၢတၢ်တရီယၤအဃိတဘျုးဘျီဒီး, ဝဲကၠီ, တၢ်သၢဂၤဒ်ဘၣ်ခးသံလၢသု, တခးဘၣ်စ့ၢ်တပံးဘၣ်လဲၣ် မၤတၢ်တရီအါ, ဘၣ်ဒီးဖုသးပှၢ်န့ၣ်တၢ်မၤဟီ, ဖးဘံၣ်ခိၣ်ကွၢ်ဒီးယၤခီယၤခီ, နဖးဖုသးပှၢ်ဂၤန့ၣ်တၢ်မၤဝဲသု, ကဲဖုဒ့, မၤတခီမၤတခီ, တဘျီန့ၣ်အသုသ့ၣ်သၢဂၤန့ၣ်, ကဲဝဲဒၣ် တဝီသးပှၢ်တဂၤ ဖါတံၢ်မိၤဆိတဂၤဒီးဖးလံကျိတဂၤန့ၣ် သုသ့ၣ်န့ၣ်ဂီၢ်ဝဲကျိန့ၣ် တၢ်လိၣ်ချံန့ၣ်ကဲဝဲတၢ်အူတၢ်ပီလီၤ. အတၢ်အိၣ်လၢသ့ၣ်ဖးဒိၣ်ခီၣ်ထံးတမုၢ်ကနီၤဖဲန့ၣ်သၢဂၤန့ၣ်, ပှၤဆ့ၣ်နီၤလီၤအံၤမး, တသ့ၣ်ညါဝဲက့ၤဘၣ်လၢပှၤဟဲန့ၣ် တၢ်ပှၤဟဲကကၠီတၢ်ကဒၢကဒၢယါန့ၣ်, တၢ်ဘံၣ်အဖိလၢတၢ်တိသူၣ်တိသးပူၤန့ၣ် ကျိပအိၣ်ဒီးဖဲန့ၣ်သၢထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးသၢထံၣ်ဖဲန့ၣ်တဘျီဃီန့ၣ်, ဘျါအံၤန့ၣ်ခုၣ်လံလူဝဲဖဲန့ၣ်, ပှၤမ့ၢ်ဘၣ်ဃးလၢပိာ်မုၣ်သၢဂၤန့ၣ်, တၢ်တဲဝဲဒၣ်လၢကျိပအိၣ်ဒီးဖဲန့ၣ်သၢထံၣ်ဃီတဘျီဃီန့ၣ်, ရ့လီၤမးဖဲန့ၣ်ပူၤပူၤန့ၣ် ငွဲၣ်လူၤဝဲဖဲန့ၣ် ကိးပသူလီၤပတီၢ်မးတချုးဘၣ်, တၢ်လီၤမၢ်ဖဲန့ၣ်, ဘၣ်ဒီးကကဲဝဲတၢ်ဝံတၢ်နါတစိၤစိၤသု, လီၤမၢ်ဖဲန့ၣ်, ဖးဘံၣ်ခိၣ်ဒီး နတၢ်တဲအီၤကဲဖုဒ့ဧၢ, တ့လီၤသုကျိချံပှၤသးလိာ်ချံဘျါအံၣ်စရံးဖိန့ၣ် မၤလၢလိာ်ချံလၢ ကမၤပာ်န့ၢ်သုခါန့ၣ်အီၤ, တၢ်တဲအီၤနၢ်ဟူလံ, သုသ့ၣ်န့ၣ် ပတ့လီၤကဒီးလိာ်ချံန့ၣ် ဃဲဃဲဃဲ တ့လီၤကျိဃဲဝံၤန့ၣ်, ပှၤမုၢ်ဟါန့ၣ်လါကပီၤလီၤဆဲးခိၣ်ထံနၤ, တဘျီန့ၣ်သုသ့ၣ်ကနၣ်ဝဲအါ, မ့ၢ်လဲၤဆူညါဒ်တကဲလီၤလၢၤဘၣ်, ကဲ, ထီၣ်လၢသ့ၣ်ခံတခီ တဘျီန့ၣ်သုသ့ၣ်န့ၣ်ထီၣ်ဝဲလၢသ့ၣ်ခံနၤ, ပှၤထီၣ်လၢသ့ၣ်ခံဒုးကမံလၢသ့ၣ်ဒ့လိၤဒ်သိးဒီးတၢ်အုၣ်တၢ်တြီၤလီၤ. ဝံၤတဘျီန့ၣ်, နဖးဘံၣ်ခိၣ်န့ၣ် တၢ်တဲဝဲကဝီၤလီၤဝဲစံဖဲန့ၣ်တကဝီၤ, ကဝီၤဝးတရံးဝဲသ့ၣ်န့ၣ်, တဘျီန့ၣ်သုသ့ၣ်န့ၣ် အိၣ်ခိးတနၤ ပှၤတမံဘၣ်ဒီဒီတသီဒုးလီၤဘှံးလီၤတီၤ မဲာ်သးချံတကွီၤပူၤထီၣ်သူန့ၣ်နၤဧၢ, ဘၣ်ဆၣ်သနာ်က့န့ၣ် အ့စ့လီၤ တၢ်တဲဝဲ ပှၤသုသ့ၣ်န့ၣ်ခိးနၤ ခိးခိးခိးန့ၣ် ပှဲၤနၣ်ရံၣ်ပှဲၤနၣ်ဖီလဲၣ် သ့ၣ်ညါမးနၤ, တဘံၣ်အဖိန့ၣ် ပှၤဟဲစံၣ်ထီၣ်လၢပှၤယီၢ်ပူၤန့ၣ် ပှၤဟဲစံၣ်သၢဂၤနၤ, ဟဲစံၣ်မးဖြီဖြါ, ဖြီဖြါဖြီဖြါတၢ်, သုသ့ၣ်န့ၣ်ကနၣ်ဝဲအပှၤစံၣ်တခါဒုးပှၤကညီလီၤ, ကဲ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 , သုဆဲးထီၣ်သုကျိချံပှၤသးဝံၤလံမ့ၢ်ဧါ ပှၤစံၣ်ဘူးထီၣ် ဘူးထီၣ်ဘူးထီၣ်ပှၤ, ဟဲတုၤန့ၣ် လၢသ့ၣ်ခီၣ်ထံးနၤဝဲထံၣ်လၢ ပိာ်ခွါသၢဂၤနၤ ညါဘီၣ်လီၤ ကဘၣ်ဖဲန့ၣ် 20 ဘျဲၣ်လီၤ 24, 25 လီၤ, ပှၤဟဲစံၣ်တုၤန့ၣ် ကသါဖိကသါဖိညါ, ပှ့ၤဖှံတလး နခွါဧၢ ပှ့ၤ တၢ်အိၣ်ဒုးပသံဒီးပာ်သးပှၢ်ဒုးကိးညါလၢပတၢ်ဘူၣ်ဂ့ၤပစံၣ်ပူၤန့ၣ်, စံၣ်မ့ၢ်တပူၤဘၣ်ဒုးပာ်သးပှၢ်ဂၤဒၣ်တမ့ၢ်ပှၤဂ့ၤပှၤဝါဧါ, ပာ်သးပှၢ်ဂၤဒၣ်တၢ်အီၣ်ပှၤလၢာ်ယဲ, ကိးညါလၢပညါဘီၣ်ဒီးပစံၣ်ချ့တၢ်, ပှၤကိးညါကိးညါနၤ, ပှၤဖးဘံၣ်ခိၣ်န့ၣ် နကွၢ်လီၤဝဲဒုး ဖျါမးကဒၢဒၢကဒၢဒၢနၤ ပၢ်သၢဂၤန့ၣ် ကၠီၣ်ဒီးကျိဖိဝၣ်ဖိပှၤမိၤဆိက့ၤနၤ, ပှၤတဘျီန့ၣ် ဖးဘံၣ်ခိၣ်န့ၣ် ကွၢ်လီၤဃဲ အသံသ့ၣ်န့ၣ်တဲတဲဒီး, ဟၢ ပှၤအိၣ်လၢသ့ၣ်ခံမ့ၢ်, ဝ့ခွါ ဖးတံၢ် မတၤလီၤ ကၠီအပုၢ်အဝဲၢ် ပှ့ၤသုဘီလၢသ့ၣ်ခံ ဝ့, ဘၣ်ပိာ်ဘၣ်ပိာ်, လၢသ့ၣ်ခံန့ၣ် မ့ၢ်ယကလဲၤထီၣ်အိၣ်လၢနသုကျါတဂၤက့ၤ, တၢ်အံၤပှၤဟးတခူပူၤပှၢ်ပူၤကဲထံၣ်မုၢ်ထံၣ်လါထံၣ်ပူၤထံၣ်ကျဲလၢၤဘၣ်နၤ, အဃုအီၣ်ဃာ်တၢ်တအိၣ်ထံပသံလၢပာ်သးပှၢ်ဘှ့ၣ်မဲာ်ဂၤဒုး နဂ့ၤကလၤတကဲလၢပညါဘီၣ်ပစံၣ်ချ့နၤ, ဖးဘံၣ်ခိၣ်ဒုးကနၣ်လီၤအါ, အသးဒ့ဒီယံၤနၤ, ပၢ်သၢဂၤအံၤဖဲလဲၣ်မ့ၢ်ပှၤဟးဃုအီၣ်ဃာ်အီၤတၢ်ဃါ, ဒီးပၢ်သၢဂၤဟဲစံၣ်မၤတုၤလၢသ့ၣ်ခီၣ်ထံး ကကဝီၤလီၤစံကွီၤအံၤ, မ့မ့ၢ်ပှၤကူပှၤကညီလၢပှၤအိၣ်ဒီးပှၤယူၣ်ပှၤပျဲၤပှၤဝံပှၤနါပှၤမၤဝဲတန့ၢ်ဘၣ်, အနီၢ်ကီၢ်န့ၣ် နတၢ်တဲဝဲပၢ်သၢဂၤန့ၣ် ကဲဝဲဖုသးပှၢ်ပျဲၤလီၤ, ခီဖျိလၢဖုသးပှၢ်န့ၣ် ကဲဝဲပှၤကညီလၢတၢ်အူတၢ်ပီဆူၣ်အဃိန့ၣ် နီၢ်ဒုးလံာ်ဝဲဒၣ်ပျဲၢ်န့ၣ် ပကၠီၣ်န့ၣ်တဂၤန့ၣ်တဘီ, မ့ၢ်လီၤလၢစံကွီၤဝံၤလၢပှၤမ့ၢ်ဆးလီၤဝဲတၢ်အူတၢ်ပီဆူၣ်ထဲလဲၣ်ဆူၣ်ဆူၣ်န့ၣ်, လဲၤဝးလီၤဝဲန့ၣ်လီၤ. တၢ်သုသ့ၣ်ဂၤဒုးကဲပှၤကညီလီၤ ဟဲထီၣ်သ့ၣ်သ့ဝဲယၤ, ဒီးကျိဒီးဝၣ်န့ၣ်, ဝၣ်တဘျီန့ၣ် ဟဲထီၣ်မီၤမီၤဝဲသ့ၣ်န့ၣ် ပှၤဟဲထီၣ်ဝဲန့ၣ်ဒ်သိးဒီးပှၤကူပှၤကညီထီၣ်သ့ၣ်န့ၣ်, နတဘျီန့ၣ် ဟဲထီၣ်ဒုးပှၤလၢန့ၣ်သၢဂၤလွံၢ်ဂၤန့ၣ် မၤတသ့ဒီး ကွၢ်လီၤဝဲပှၤခဲကိာ်အုမ့ၢ်ခးဒီး မ့ၢ်ကဲဖုပှၤကညီဒုးတၢ်ဒဲးဘးတီၢ်နၤ, အတၢ်ဟဲထီၣ်ဟဲထီၣ်တုၤ, ဝၣ်ဟဲထီၣ်တုၤလၢသ့ၣ်ဒ့လိၤန့ၣ် ကသါညါ, ပှ့ၤခွါ, ဒီးဖျီၣ်ဖးတံၢ်, အိတၢ်ဘျုးတဆံဘၣ်, လၢတိၢ်ဒီးနသုန့ၣ် အ့ ပှၤဝံသးစူၤမၤစၢၤလိာ်သးက့ၤ, နဘၣ်ဒီးမ့ၢ်ဖုသးပှၢ်ဒီး ပှၤတရၢမ့ၢ်ကဟဲလူၤဟဲဃိာ်ပှၤက့ၤအသ့ၣ်ညါဘၣ်နၤ နသုသ့ၣ်န့ၣ်, တဲ, တဲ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 န့ၣ်, ဖးဘံၣ်ခိၣ်ဒုးနာ်ဝဲသ့ၣ်ညါကမၤက့ၤနၤ ပှၤသၢဂၤကွၢ်ဟဲပှၤဃုအီၣ်ဃာ်အီၤတၢ်ဖိစ့စ့နၤ ပှၤမိၤဆိ, ဖးဘံၣ်ခိၣ်သဒံလီၤတိၢ်လံ, နီၢ်တၢ်တဲဝဲနီၢ်ဒီပုၢ်ဒီဝဲၢ်သ့ၣ်တၢ်လၢ ပကဲထီၣ်ပှၤကူပှၤကညီန့ၣ်, တလၢတပှဲၤဘၣ် ဒ်သိးပှၤတဲမူခိၣ်တပူၤဒီးတၢ်အၢ, ပှၤကညီတပူၤဒီးတၢ်ကမၣ်ဘၣ်န့ၣ် နတၢ်ပလီၢ်ပဒီအိၣ်နာ်က့ထဲလဲၣ်ထဲလဲၣ်န့ၣ်, နမ့ၢ်အိၣ်တၢ်ကၢ်သိးဒီးဖးဘံၣ်ခိၣ်တိဝဲန့ၣ်, ဒ်သိးလၢတၢ်ကဆီဒူကၢ်ကွၢ်အိၣ်န့ၣ် ဖးဘံၣ်ခိၣ်ကျၢတၢ်အူတၢ်ပီပှၤပာ်ကျၢန့ၣ် ဘၣ်ဒီးမ့မ့ၢ်လၢဖုသးပှၢ်ကစၢ်ဟဲဒုးအါ, ဖးဘံၣ်ခိၣ်ကသ့ၣ်ညါဝဲအသး, တၢ်မ့ၢ်သးဘၣ်လၢပျဲၢ်သၢဂၤလီၤဒုး, ပှၤဖးဘံၣ်ခိၣ်ဒုး နာ်ဝဲတသ့ဘၣ်. ဘၣ်ဆၣ်သနာ်က့န့ၣ် ဖးဘံၣ်ခိၣ်ဒုးသ့ၣ်ညါဝဲလၢ နခူပူၤပှၢ်ပူၤကဒုး ပှၤကူပှၤကညီတဟးကြီဘၣ်လီၤ. ဒီးအဝဲန့ၣ် အတၢ်လီၤကမၢကမၣ်ဘၣ်က့ၤ ပှၤသၢဂၤန့ၣ် တမ့ၢ်ဘၣ်ဒီးပှၤဝံပှၤနါနီက့ၤဘၣ်လဲၣ်. မ့မ့ၢ်လၢဝံဖိနါဖိယူၢ်ဖိပျဲၢ်ဖိအိၣ်ဒီးဘီၣ်သိၣ်အတၢ်အူအတၢ်ပီ ပှၤဟဲဝးလီၤဝဲတန့ၢ်ဘၣ်ဆးလီၤဝဲစံကွီၤတရဲၣ်, လၢပှၤသၢဂၤဒုးဘၣ်ဒီး ဘၣ်ဆၣ်သနာ်က့န့ၣ် ဖးပျဲၢ်န့ၣ် တၢ်တဲဝဲတၢ်ပလီၢ်ဝဲန့ၣ်တၢ်အူ, တဲတဲသကိးတၢ်တဘ့ၣ်အဖိဒီး ပှၤမိၤဆိသၢဂၤန့ၣ် တၢ်ကွၢ်လီၤ တၢ်တဲအီၤဖဲလဲၣ်ဖါတံၢ် ပုၢ်ဒ့ခွါ ယကွၢ်နသုဝဲ မ့ၢ်တမံဘၣ်ဂ့ၤဘၣ်ဟါသု, သုမဲာ်တကွီၤထီၣ်လူထီၣ်သူထီၣ်လါလၢာ်ဒီး, လၢန့ၣ်န့ၣ်န့ၣ် တၢ်ဘီကျီတနၤဧၢ, ပှၤလီၤဘှံးလီၤဘှံး, ဒီးတၢ်တဲအီၤဒီးသုမ့ၢ်လီၤဘှံးဒီးမံသု, ပကခိးကွၢ်ကျဲ, တၢ်မ့ၢ်ကဲထီၣ်လိၣ်ထီၣ်သးတမံၤမံၤဒီး ပကကိးကဒီးလိာ်သး, ဘၣ်ပိာ်ဒီးက့ၤနၤ, တၢ်မၤသးဖးဘံၣ်ခိၣ်ဒ်တတဲအါတဘျီညါန့ၣ် နအိၣ်ဃဲ, လၢန့ၣ်သုသ့ၣ်သၢဂၤန့ၣ် အတၢ်တဲဝဲတၢ်ဘၣ်သးမံသးလီၤဘှံးလီၤဒ်တီၢ်လီၤဒီး မံညီတပှၢ်တၢၢ်က့ၤနၤ, အဂၤတမံၤန့ၣ်ဃီန့ၣ်ဒီး လီၤဘဲပၠးကဒၢဒၢကဒၢဒၢန့ၣ်, ဒီးလီၤဘှံးန့ၣ် အါဖုတစဲးဖိအဃိန့ၣ် တီၢ်လီၤဒီးမံ, ပှၤမ့မ့ၢ်လၢ ပိာ်ခွါဖိသၢဂၤန့ၣ် ခိးကွၢ်တၢ်ဃဲ, ဖးဘံၣ်ခိၣ်န့ၣ် ပှၤတတီၢ်ဃီလီၤဒ်တၢ်တဲဝဲဖးဘံၣ်ခိၣ်န့ၣ် ဒ်သိးလၢတၢ်မိၢ်မံအသးက့ၤ, နီၢ်တီၢ်နၤဂ့ၤပှၤဂ့ၤပကိးမံယံာ်လီၤဒ် နၤစ့တပံၢ်က့ၤဘၣ်, တဘ့ၣ်အဖိန့ၣ်, တၢ်တဲဝဲဒၣ်ဖးဘံၣ်ခိၣ်န့ၣ် ပှၤတီၢ်လီၤဝဲခိၣ်သးခံန့ၣ် ပှၤ တၢ်တလီၤတိၢ်တလီၤဆီလီၤဒုး ပှၤအဝဲန့ၣ် မံဝဲတထံၣ်ထံၣ် နီၢ်သးတထံၣ်ထံၣ် ခိၣ်န့ၣ်လီၤလၢပျုၤတထံၣ်ထံၣ် လၢခိတထံၣ်နၤ တပျ့ၤ တပျ့ၤဖဲန့ၣ်တဘံၣ်အဖိလီၤနၤ လၢတၢ်တတိာ်သူၣ်တိာ်သးပူၤန့ၣ် တၢ်တဲဝဲဒၣ် ပှၤဖးဘံၣ်ခိၣ်န့ၣ် လၢဒ်သိးလၢအဝဲမံဘၣ်ယူၢ်ထီၣ်ဘၣ်သးထံၣ်ဖိန့ၣ် နကနၣ်ကျိန့ၣ် ပအိၣ်ထီၣ်ဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ထီၣ်ဖဲန့ၣ်ထံၣ်ဃီန့ၣ် ဖးဘံၣ်ခိၣ်န့ၣ် တၢ်တဲဝဲလီၤတဲာ်ညါမး ဖူန့ၣ် လီၤတဲာ်တဘျီဃီလၢ သ့ၣ်ခီၣ်ထံးန့ၣ် ဝ့ၢ်ဖးပျဲၢ်ကိးပသူငွဲၢ်လူၤမးဖဲန့ၣ် ပှၤသံဖဲန့ၣ်ထံၣ်န့ၣ် တဘျီန့ၣ်မ့ၢ်ဘၣ်ဃးလၢ သုသ့ၣ်ဖဲန့ၣ်သၢဂၤန့ၣ် ဖးလံကျိဒီးတဝီသးပှၢ်ဒီးဖးတံၢ်တဂၤန့ၣ် နဂၢၢ်ဒီးညါမးရီၣ်နၤ လၢဂၢၢ်တဘျီဃီန့ၣ် ပှၤပညိၣ်ဒီးတကျိန့ၣ် ဟူနီၢ်ကဲတဂ့ၤ ပှၤတၢ်မ့ၢ်သးဖးလံကျိန့ၣ် ကဲဝဲပှၤကညီတဂၤလၢ ပှၤစုချ့ကနၤ လၢပှၤပညိၣ်လီၤဒီးကျိတဘျီဃီန့ၣ် လၢနတၢ်ကျိလၢအစုလိၤဝဲ နတၢ်ပှၤသၢနက့ဘၣ်ဒီးခိၣ်နူာ်ဘီၣ်တကဲးဖိနၤ တနီၤဟံးပှၤကျိယဲၢ်ဘၣ် မ့ၢ်ဟံးပှၤကျိတၢ်လီၤဝဲဒံးဘၣ်ဒီး သ့ၣ်ညါနီၢ်ဒီးလၢဘၣ်ဒီး ပကသ့ၣ်ညါကန့ၣ်သု လၢန့ၣ်ဖးလံကျိန့ၣ် တၢ်ပဂီၢ်ထီၣ်ကီးကျိန့ၣ် နတၢ်အၢဃီဝဲထံၣ်န့ၣ် လၢန့ၣ်တဂၤတၢ်ထၢၣ်သးတချုးဒီး လီၤတဲာ်တၢ် လၢသ့ၣ်ခီၣ်ထံးန့ၣ် အိၣ်တ့ၢ်ခံဂၤန့ၣ် ပညိၣ်ဃီဝဲကျိလၢ ဖးလံကျိနၤ လၢပညိၣ်ဃီကျိလၢဖးလံကျိန့ၣ် လၢန့ၣ်ခံဂၤယီၢ်ညါမးထီန့ၣ် လီၤတဲာ်ညါမး ဖူဖူ ဝဲလီၤတဲာ်န့ၣ် နတဘျီဃီန့ၣ် တၢ်တဲဝဲထီၣ်ဂုာ်လီၤသ့န့ၣ် ကကဲထီၣ်လၢဘီၣ်သိၣ်ယၤသ့ၣ်ညါမး ဖးဘံၣ်ခိၣ်န့ၣ် ပှၤကိးပသူဖဲန့ၣ် ကစၢ်နီၣ်လီၤဘၣ်သးန့ၣ် ပှၤသၢဂၤအံၤတမ့ၢ်မ့ၢ်ပှၤဂ့ၤပှၤဝါမုၢ် ပှၤခးဝဲဖးဘံၣ်ခိၣ်န့ၣ် တၢ်တဲဝဲထီၣ်လါမးဖဲန့ၣ်တပဲ နတဘျီန့ၣ် ဖးဘံၣ်ခိၣ်န့ၣ် တၢ်တဲဝဲထီၣ်အုးထီၣ်ဝဲဒီလၢ အယီၢ်ဒ့လိာ်န့ၣ် ဖးပျဲၢ်ဆဲးတၢ်မှံထုးပသံဝဲပှၤသၢဂၤန့ၣ်ဒ် လၢသုသ့ၣ်သၢဂၤန့ၣ် ကဲထီၣ်ဘီၣ်သိၣ်တၢ်ကဝဲၤတချုးဒီး နဖးဘံၣ်ခိၣ်ဆဲးဝဲအီၤထံၣ်န့ၣ် ဘု သံမးလၢကၠီပျီ ပှၤ ဖးဘံၣ်ခိၣ်ဆ့ၣ်နီၤထံသးကသါညါ အဖးပျဲၢ်ဖီၣ်လီၤဒီးနၢ်တကးထံၣ်န့ၣ် ပှၤခးဝဲလၢနၢ်တကးထံၣ်န့ၣ် တၢ်တဲဝဲ အတၢ်ဘၣ်ဒိလၢကဒၢက့ၤနၤဧၢ ဘၣ်ဒီးမ့ၢ်ဟးတဂၤဒ်ပှၤဖးအံၤသံထီၣ်ဖးဘံၣ်ခိၣ်န့ၣ် ခီဖျိလၢဟးသၢဂၤန့ၣ်ဒီး လွံၢ်ဂၤဒီးသၢဂၤဒၣ်တကီၢ်ဒီး ကွဲဒီးပှၤတရၢန့ၣ်အဃိန့ၣ်ဒီး လၢန့ၣ်တရၢပှၤထူပှၤယီၢ်အါ ဘၣ်ဒီး ပှၤသၢဂၤန့ၣ်မ့ၢ်တပာ်ဘၣ်ဒ်ဖးဘံၣ်ခိၣ်ဒ်ဘၣ်ဒီး သံနၤ ဘၣ်မနုၤဃိလဲၣ် ပှၤအိၣ်သၢဂၤညါလၢသ့ၣ်ခံန့ၣ် အသုသ့ၣ်ခီန့ၣ် ကျိန့ၣ်ထံန့ၣ် ကၠိဆူၣ်တလဲက့ၤလီၤ ခးဖးဘံၣ်ခိၣ်ဒ်သံဒ်တသံဘၣ် ဘၣ်ဆၣ်သနာ်က့ဖးဘံၣ်ခိၣ်ဘၣ်ကီဝဲလၢကီယံၤလီၤ တဘျီန့ၣ် ဖဲန့ၣ် ဖးဘံၣ်ခိၣ်ဆ့ၣ်နီၤထံသးခါန့ၣ် အီကစၢ်ဘၣ်ဒိဝဲ တဘ့ၣ်အဃိန့ၣ် လၢသ့ၣ်ခံန့ၣ် တၢ်ကလုၢ်သီၣ်ထီၣ်နၤ ဝဲကၠီ လၢန့ၣ်တၢ်သူသူဟဲတဒု မတၤဒုလဲၣ်သ့ၣ်ညါဘၣ်နၤ ဟဲမိၢ်ခိၣ်ကဲဂီၤဂီၤန့ၣ် ဖးဘံၣ်ခိၣ်ဂၢၢ်ဒီးမၤရီၣ်ကွၢ်ကၠိဝဲလၢ တၢ်မဲာ်ညါန့ၣ် ထံၣ်လၢပှၤသးပှၢ်တဂၤန့ၣ် တၢ်ဟဲထီၣ်ဒီးဘီဒီးထီၣ်တဘိန့ၣ် ကၠူကူကၠူကူန့ၣ် ဟဲဘူးဒီးဘူးဒီးန့ၣ် တဘ့ၣ်အဖိန့ၣ်န့ၣ် ဖဲလဲၣ်ဖုလံၤ ပှၤနၤတဂၤနဖးန့ၢ်နၤ တခီမ့ၢ်လၢဖုဒိၣ်ဒီးကဲထီၣ်ပှၤကညီအံၤလိၣ်ဒီးဖးဒီးလၢ မုၢ်ဟၢဖၢပူၤထံၣ်တၢ်လၢဒူလၢၢ်ခိၣ်အံၤ သရူးသရၣ်ပှၤကူပှၤကညီလၢပှၤပံပှၤကျၢၤပှၤအိၣ်ဒီးတၢ်အူတၢ်ပီပှၤကၠိဆူၣ်ကမီၤဆူၣ်ဒ်သိးနၤအံၤဒုး နဖုတထံၣ်ဘၣ်နီတဘျီဘၣ်နၤ, ဖုထံၣ်ဘၣ်နၤတဂၤ, မ့ၢ်နၤအံၤနသရၣ်လၢမတၤလဲၣ်. ဖးဘံၣ်ခိၣ်ကွၢ်ဃီဖုသးပှၢ်မဲာ်န့ၣ် ရှါတၢ်, ရှါတၢ်ဟဲလီၤ. ပှၤတၢ်တဲလီၤတူၢ်သံဖုပှၢ်, ယဘၣ်ဟဲလူၤထုးပသံနၤလၢ ခူပူၤပှၢ်ပူၤလိၣ်နကးသရူးကးသရၣ်ဘၣ် နၤန့ၣ်, န့ၣ်, ဟဲလီၤတခီ ဖးဘံၣ်ခိၣ်န့ၣ်ထးအုးဒီး ဒီတၢ်အူတၢ်ပီလၢယီၢ်ဒ့လိာ်န့ၣ်, အဝဲလၢဖးဘံၣ်ခိၣ်ထးအုးဒီးဒီန့ၣ် ပှၤဝၣ်ဃီန့ၣ်, ဖုသးပှၢ်န့ၣ်တၢ်တဲဝဲဟဲန့ၣ်, နတမ့ၢ်လၢ ဟဲလၢဟဲဒ်သိးဒီးတသ့ၣ်ညါတၢ်တမ့ၢ်ဘၣ်, အဝဲန့ၣ်အိၣ်ပလီၢ်ပဒီသးကၢ်နၤန့ၣ်, လၢဖးဘံၣ်ခိၣ်ဟဲဃီၤဘူးကတုၤန့ၣ် ပှၤဖုသးပှၢ်န့ၣ် တၢ်ပ့ၢ်ထီၣ်စုခိၣ်သးလၢဘၣ်ဘၣ်န့ၣ် ယဲညါမးဖးပျဲၢ်ကးဆံးဒ်န့ၣ် တၢ် ဖးဘံၣ်ခိၣ်ရ့လီၤမးဖဲန့ၣ် ကျူကျူကျူ, ခံကုသၢကုနၤ, ဖးဘံၣ်ခိၣ်ကးဃဲဘၣ်, အဝဲတဘျီန့ၣ်, ဂၢၢ်န့ၣ် သုသ့ၣ်ခံန့ၣ်ခံဂၤန့ၣ် တခီလၢသးလံ, နဖးဘံၣ်ခိၣ်ဒၣ်ဒီတဘ့ၣ်နာ်က့န့ၣ် ဆဲးဝဲဖုသးပှၢ်န့ၣ် ကးဃဲလိာ်, တပျ့ၤဒီးတပျ့ၤ တပျ့ၤ တပျ့ၤ တပျ့ၤဖဲန့ၣ်မီကိးနၤ, သ့ၣ်ခံသၢဂၤန့ၣ်ကနၣ်ဝဲ တၢ်လိၣ်ညါဘၣ်, ဖးလံလိာ်န့ၣ်ကဲခွါ, ပဝၢ်လီၤကနိး လွံၢ်ဂၤတဂၤယၤ ဖုသးပှၢ်ဂၤ, ပှၤမၤဒီးတမၤကျိမၤဝးဒီး, သ့ၣ်ညါ, တဘျီန့ၣ် သုသ့ၣ်ဖဲန့ၣ်သၢဂၤအဟဲက့ၤလီၤတပှၢ်တၢၢ်နၤ, ဟဲက့ၤလီၤသ့ၣ်ခီၣ်ထံးကွၢ်ပှၤရ့လီၤမးဖဲန့ၣ်သၢဂၤနၤ ဖးဘံၣ်ခိၣ်ဆဲးအီၤလၢဒီန့ၣ်, တဘျီန့ၣ် အသုသ့ၣ်န့ၣ် မၤကျိမၤဝၤဘၣ်နၤ ဝၤဃီကနီဝဲဒီးဖုသးပှၢ်ဒီး ဖဲန့ၣ်ခဲလၢာ်ခဲဆ့လွံၢ်ဂၤတဂၤနီၤ ဖုသးပှၢ်ကွၢ်ဒီး ဖျီ လွံၢ်ဂၤတဂၤ ဟဲလီၤ ဖုသးပှၢ်ခါချံဒီးသးဘ့ၣ်ပဲက့ၤဝဲအထၢၣ်န့ၣ် ပှၤကနီဒီးကနီကဒီးကကဒီးကဖဲန့ၣ်တတီၤဖိ ဖးဘံၣ်ခိၣ်ကနၣ်ဖုသးပှၢ်တလိာ်ညါဘၣ် နကနိန့ၣ်ဆဲးနၤကလၢဒီဒီ နတၢ်သံဘၣ်ပှၤ ပှၤကဲမ့ၢ်နခးလၢကျိလၢဝၤစ့တဘ့ၣ်ဘၣ် ဖးဘံၣ်ခိၣ်မၤန့ၢ်ဝဲဝၤကလုာ်ဖဲန့ၣ်တကလုာ်နီၤ ဖဲန့ၣ် အသုသကိးသၢဂၤန့ၣ် ခံခိၣ်ဝဲဒီးဖုသးပှၢ်န့ၣ် ပှၤဘၣ်ဒိဒုဘၣ်ဒိနၤသၢဂၤန့ၣ် ဘၣ်ဆၣ်သနာ်က့ပှၤတတူၢ်စိက့ၤဘၣ် ဖးဘံၣ်ခိၣ်န့ၣ် ကျီကၠူဝဲဒၣ်ခိၣ်ဃဲ ကျီကၠူဝဲအခိၣ်အခံဝဲန့ၣ် ဖးဘံၣ်ခိၣ်န့ၣ် ဆါလီၤဝဲအ့ကွဲန့ၣ် နွံဖျၢၣ်တၢ်တဲဝဲ ဝၤဝၤတကုာ်န့ၣ်ကဘၣ်တချံန့ၣ် နဖးဘံၣ်ခိၣ်ဆါလီၤဝဲနွံဖျၢၣ် တၢ်ကဲဝဲဖဲတၢ်ဃၢၤထံဖဲန့ၣ်ဝၤအိၣ်လီၤဒံး အတၢ်လီၤတကူာ်သ့ၣ်သ့သိသ့ၣ်လီၤတကူာ်အိၣ်လီၤ ဖးဘံၣ်ခိၣ်ကျီန့ၢ်ဖဲန့ၣ်တဘိ န့ၣ်ဝၤတဘိန့ၣ် ကဘၣ်ဖဲန့ၣ် ခံကဲၤစုန့ၣ် ဖးဘံၣ်ခိၣ်ဆါလီၤဝဲန့ၣ် ကွၢ်ဖးပျဲၢ်ဟဲကီၢ်ညါထူထူထူဝဲ ပျဲကျဲန့ၣ် လၢဖုသးပှၢ်န့ၣ် ပျဲကျဲဖုသးပှၢ်ကွၢ်လၢလီၢ်ခံဖးဘံၣ်ခိၣ်ဟဲဒီး တၢ်ဘဲအဖီန့ၣ်သးနါပှၢ်သမးဖျိ ကွၢ်လီၤဝဲသးနါပှၢ်န့ၣ် ဖးဘံၣ်ခိၣ်ဂီၢ်ဒီးဝၤတဘိန့ၣ်ဖျိဖျိန့ၣ် နတဘျီန့ၣ် ဖုသးပှၢ်န့ၣ် တၢ်တဲဝဲတၢ် အမဲာ်ထံမိၢ်ပှၢ်လီၤတုာ် ကလံၤကျိသီၣ်တဲာ် တၢ်တဲဝဲတၢ်တၢ်ဘၣ်သးနါပှၢ်ဒီးတဖျိန့ၣ် ဖးဘံၣ်ခိၣ်သူဝဲတၢ်အူတၢ်ပီတဆိန့ၣ် ဒ်သိးလၢ ပှၤလၢပှၤကျီပှၤခးပှၤမၤလၢဃဲးလၢဒီမ့ၢ်တနုာ်ဘၣ်န့ၣ် ဒီးတၢ်အူတၢ်ပီဃဲးတၢ်ပှၤမၤလၢမ့ၢ်တနုာ်ဘၣ်န့ၣ် ပှၤကဘၣ်မၤလၢဝးနၤ တဲဝဲပှၤကဘၣ်မၤလၢဝးန့ၣ် အကဘၣ်အိၣ်ဝဲနွံကပီၤ ကဘၣ်အိၣ်ဝဲနွံကမဲာ်မး နကဘၣ်ဆါလီၤဝဲတၢ်အူတၢ်ပီတဘိန့ၣ် လၢအခိၣ်န့ၣ်နွံထံၣ် အခံန့ၣ်နွံထံၣ် အခိၣ်န့ၣ်နွံဖျၢၣ် အခံန့ၣ်နွံဖျၢၣ်ယါန့ၣ်မး ကဘၣ်ရူးလီၤဝဲနွံဝီ ခီဖျိလၢ အသကိးသၢဂၤန့ၣ် အဖါတံၢ်မိၤဆိတဂၤဒီးသဝီသးပှၢ် ဖုဒ့သဝီသးပှၢ်ဒီးဖုဒ့ဘံၣ်ခိၣ်န့ၣ် ဖုဒ့လံကျိန့ၣ် ခီဖျိလၢဟဲလီၤကနိစၢၤဝဲအဃိလီၤ ဖးဘံၣ်ခိၣ်န့ၣ်တၢ်ခွဲးတၢ်ယာ်အိၣ် ဘၣ်ဒီးမ့ၢ်တမၤဝဲကန့ၣ်ဘၣ်ဒီး ဖးဘံၣ်ခိၣ်မၤဝဲ ကနါတက့ၢ်ဒီးဘၣ်ဒီးဖုသးပှၢ်ဂၤ ဘၣ်မနုၤအဃိလဲၣ် သးပှၢ်နာ်က့လံတကံဒီး အဝဲတဘျီန့ၣ် အဝဲဖုသးပှၢ်န့ၣ် ကိးပသူညါ ကသံလီၤ တၢ်တဲဘၣ် နဂီၢ်ယၤကဲအံၤဘၣ်လဲၣ် တၢ်ဂီၢ်ဒီးဂီၢ်ဃာ်မုၢ်နီၤ နဂီၢ်တၢ်တကွဲးဝးဘိဒိၣ်တက့ၢ်နၤ ဖးဘံၣ်ခိၣ်ကွၢ်လီၤ တၢ်တဲအီၤဒီးဖု နၤတဂၤအံၤ နဟဲအိၣ်မူလၢဒူလၢခိၣ် နဟဲအိၣ်ဃၢမုၢ်ကၠါဟီၣ်ခိၣ်လီၤမးနီၤ တပျၢ်ကျဲနီၤကဲ နမၤလၢတၢ်အူတၢ်ပီတၢ် နမၤဒီးဘီၣ်သိၣ်တၢ်ကဝဲၤတရံး သံက့ၤအီၤသံဘၣ်န့ၣ် တပှၢ်တၢၢ် ဖုသးပှၢ်လီၤတကူၣ်ဖဲန့ၣ်ဖျူ သံဝဲဖဲန့ၣ်မုၢ်ကဆူန့ၣ် တဘျီန့ၣ်မၤသးဒ်လီၤတၢ်တဲဝဲ ပှၢ်ဖုသးပှၢ်ဂၤန့ၣ် သံဝံၤတဘျီဃီန့ၣ် တၢ်ခိၣ်တၢ်ဃီန့ၣ် မ့ၢ်ထိၣ်ဖိလံၣ်ဖိ တကံၢ်ဖိဒွဲၣ်ဖိန့ၣ် ပှ့ၤထီၣ်မးရ့ရ့တဘျီဃီန့ၣ် နမၤဒီးဖုသးပှၢ်ဒီး တချုးဟဲလီၤလၢပှၢ်တဘ့ၣ်အပူၤဒံးဘၣ်ဒီး ကဆးလီၤဝဲ တၢ်အူတၢ်ပီဘၣ်ဒီးကဒုးတံၢ်ဃာ်တၢ်သးသမူတဘျုး မညါသံလီၤဒုးတၢ်ဖိတၢ်လံၤပှ့ၤဒီး အဲၣ်ဒိးဒီးပှၤတဂၤဒုးဘၣ်ခူၣ်လီၤလီၤ. တဘျီန့ၣ်အသုသ့ၣ်န့ၣ် ပာ်ချုးဒီးဝဲသးန့ၣ် ပှၢ်လၢန့ၣ် သၢဂၤလွံၢ်ဂၤခံဂၤသၢဂၤန့ၣ် မဲာ်သၣ်တံၢ်တၢၤထီၣ်လါ တနီၤနီၤမဲာ်ပီးလီၤဆါဒံးဖဲန့ၣ်န့ၣ် တဘျီန့ၣ် ဖုသးပှၢ်န့ၣ် ပာ်ခူၣ်လီၤဘၣ်ဘၢက့ၤ ဝံၤတဘျီန့ၣ် နဖးဘံၣ်ခိၣ်ဒုးကနၣ်ဝဲတၢ်အံၤစ့လံ ကဲ မုၢ်ဆ့ၣ်ဒီးဒုးပကဘၣ်က့ၤလီၤ. သုသ့ၣ်မံတဲာ်ဖဲန့ၣ်တနၤ တၢ်ကီတၢ်ခဲတအိၣ်နီတမံၤလၢၤဘၣ်. မုၢ်ဆ့ၣ်ဒီးဝံထီၣ်ဝဲထၢၣ်ဖိမီၢ်ဖိန့ၣ် ခူၣ်လီၤဝဲပှၤဖဲန့ၣ်ဒီးခူၣ်လီၤဝဲကိးဂၤဒဲးလီၤ. တဘျီန့ၣ်အသုသ့ၣ်န့ၣ်ဟဲက့ၤနၤ မ့မ့ၢ်ဒ်သိးလၢ ဟဲမံလၢလ့ကအီလၢဘီၣ်သိၣ်ဖဲန့ၣ် တၢ်သံဖဲန့ၣ်ဒုး ဒီးတၢ်နါတဒုန့ၣ် တမၤဃုာ်ဝဲဘၣ်. ဟဲက့ၤ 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 မ့ၢ်တဲလၢဖုန့ၣ် ဟဲက့ၤတုၤလၢပှၤတဝီဖိဖျၢၣ်န့ၣ်အပူၤန့ၣ် တဲပၠးဝဲတဝီသးပှၢ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ် ဖု မ့ၢ်ဧါ သံကၠီဧါ သံကၠီဘျီန့ၣ် သုသ့ၣ်န့ၣ် မၤတပာ်နၤတၢ်တၢ်သံဧါ သံသံမ့ၢ်ကၢ်ဒၣ်ဝဲပှၤတရၢနၤ တမ့ၢ်ပှၤဂ့ၤပှၤဝါက့ၤဒီး မ့ၢ်တဲလၢတဝီတဖျၢၣ် နါဒီတဝီဒ်တမ့ၢ်က့ၤဘၣ် အိၣ်ဒၣ်တနီၤလီၤ. အဃိန့ၣ်ဒီး တၢ်တဲဝဲတဝီတဖျၢၣ် ပှၤပျံၤဘၣ်ဝဲဒၣ်ပှၤတရၢန့ၣ် ပှၤတရၢတမ့ၢ်ပှၤကလီကလးမုၢ် တဘျီန့ၣ် တၢ်တဲမ့ၢ်လၢ ဖးဘံၣ်ခိၣ်န့ၣ် ပှၤသုသ့ၣ်ဖဲန့ၣ်လွံၢ်ဂၤန့ၣ် ဟဲက့ၤ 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 မ့ၢ်တဲလၢဖုန့ၣ် ဟဲက့ၤတုၤမးလၢတဝီန့ၣ် ဟဲက့ၤတုၤလၢတၢ်တဝီသးပှၢ်န့ၣ် တဲပၠးဝဲဒၣ်ဒံၣ်ဖိဖိလံန့ၣ် မ့မ့ၢ်လၢပှၤဖးဘံၣ်ခိၣ်ဒီးပှၤပှၤဃးဃ့ ပာ်ပာ်စံၣ်ထီၣ်ပတြၢၤပှၤသူၣ်ခုသးခုတၢ် ပှၤဂဲၤကလံၤပာ်ကဝဲၤန့ၣ် နဖးဘံၣ်ခိၣ်န့ၣ် တၢ်အိၣ်တ့ၢ်လၢတဝီဖဲန့ၣ် ပှၤမၤဘူၣ်မၤပှဲၤ ပှၤသူၣ်ဖှံသးဖှံဖဲန့ၣ် ခဲလၢာ်ခဲဆ့န့ၣ် သၢသီ ဝံၤန့ၣ် ဖးဘံၣ်ခိၣ်န့ၣ် နပာ်စံၣ်ဘျုးစံၣ်ဖှိၣ်န့ၣ် ကဲတၢ်တၢ်ဖုဒ့ဧၢ တဘျီညါပကဘၣ်က့ၤလီၤတလိၣ်သုလဲၤဆှၢဘၣ်ဘၣ်. ပက့ၤဒၣ်ဝဲလၢပခီၣ်သ့လီၤ. တဘျီန့ၣ် ဖးဘံၣ်ခိၣ်န့ၣ် ပှၤတၢ်ပှၤမၤန့ၢ်အီၤမ့ၢ်တိၢ်ပံာ်သ့ၣ် ပအံဘၢသ့ၣ် ပှၤမၤန့ၢ်အီၤဒီးတၢ်အီၣ်တၢ်အီလၢကဟဲက့ၤမံလၢကျဲန့ၣ် တၢ်ကဘၣ်ဟဲက့ၤဝဲဖးယံာ်ဖိညါက့ၤဒီး တဘျီန့ၣ် လၢတၢ်သူၣ်ခုသးခုပူၤန့ၣ် ပှၤမၤဘျုးဘၣ်ပှၤကညီန့ၣ် ဖးလံကျိဒုးသးမုာ်ယံာ်လီၤနၤဧၢ, မၤဘျုးဘၣ်နၤ. တဘျီန့ၣ် အသုသ့ၣ်န့ၣ် ဆွဲဒီးခီၣ်ဒီး ဖးလံကျိဒီးဖးဘံၣ်ခိၣ်န့ၣ် ဟဲက့ၤဝဲဒၣ်လၢအကစၢ်အဒူအတဝီအဟံၣ်အဃီန့ၣ်လီၤ. အဃိနီၤ ကဲနီၤ ဒီပုၢ်ဒီဝဲၢ်သ့ၣ် ဖုသ့ၣ်ဝဲၢ်သ့ၣ် မိၢ်သ့ၣ်ပၢ်သ့ၣ်, မိၤဆိဖးဒိၣ်ဖးဘံၣ်ခိၣ် အကူး 27 ကူးတၢ်လဲၤကျဲဒုးကတၢၢ်လံ. အဃိန့ၣ်ဒီးတၢ်ကူး 27 ကူးအံၤ မ့ၢ်မုာ်အတမုာ်အသ့ၣ်ညါဘၣ်. ပှၤမ့မ့ၢ်လၢယဂီၢ်ဒုးဖးန့ၢ်လီၤ. ပှၤလၢကနၣ်မ့ၢ်မုာ်ဒီးကိး subscribe ကနီၤဂၤဖျၢၣ် ဂၤဖျၢၣ် ဒီးတကတီၢ်အံၤန့ၣ် ယတဲဒၣ်ဒီးအလီၤတိၢ်လီၤတဲာ် ကမူၤကမၣ်တလၢကၠီပှၢ်ကအိၣ်လီၤ. မ့ၢ်အိၣ်ဒီးဝံသးစူၤလီၤနီၤ. စံးဘျုးဘၣ်သုကိးဂၤဒဲးလၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ. ယပရ့သးဖိအါထီၣ် တဘျုးလၢအဂၤညါက့ၤ ဟဲထဲးအိၣ်သကိးယၤ message ကဲထီၣ်တၢ်သူၣ်မံသးမုာ်လၢယဂီၢ် ဒီးတၢ်လ့ပျၢၤလၢမ့ၢ်ဘၣ်သးဆှၢန့ၢ်ယၤန့ၣ် ဆ့ၣ်မ့ၢ်ယွ့လီၤ ဆှၢတခီ တၢ်ဂ့ၢ်ကီတအိၣ်ဘၣ်. ယမ့ၢ်ချုးဒီးယကတဲကိးဖျၢၣ်လီၤ. အဃိန့ၣ် တကတီၢ်ညါဒီး ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, မၤဒိးအီၤဘၣ်ဒိး မၤဆံးအီၤဘၣ်ဒိး တမၤဘၣ်အီၤဘၣ်ဒိးနီၤ. အဝဲန့ၣ်မ့ၢ်ပျုၤထါယွၤ, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်သုကိးဒံကိးဂၤဒဲးလီၤ. တၢ်ဘျုး goodbye လီၤနီၤ.